ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ, ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဂ့ၤ မုၢ်ဂၢ်ဖးတံၢ်နီၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢနတဲတၢ်တဲလၢသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢနတဲ ဖိၣ်ဃဲဖးလ့ကိနီၤ, ဖိၣ်ဃဲဖးလ့ကိနီၤ, ဒီးနတဲကစီၤပၤလၢအသးအၢနီၤ, ဖိၣ်ဃဲဖးလ့ကိဒီးကစီၤပၤလၢအသးအၢနီၤ, ဒီးမ့ၢ်တၢ်တဲဖျၢၣ်ဒီးနီၤ အဂ့ၢ်အကျိၤဒီးကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၢ်ဖးတံၢ်နီၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ပဆိကမိၣ်ဒီးနီၤ ပတမၤယံာ် ပတမၤနီၢ်ပသးလၢၤဘၣ်, ဒီးပကလဲၤညီလၢနတဲ ဖိၣ်ဃဲဖးလ့ကိဒီးကစီၤပၤလၢအသးအၢ အဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ဖိၣ်ဃဲန့ၣ်အိၣ်ဝဲတဂၤနီၤ, ဖိၣ်ဃဲဒၣ်န့ၣ်နီၤ ပှၤကိးန့ၢ်ဒၣ်မံၤလၢနတဲ ဖိၣ်ဃဲဖးလ့ကိနီၤ, ဖိၣ်ဃဲဖးလ့ကိနီၤ, တၢ်လၢနတဲဖိၣ်ဃဲဖးလ့ကိန့ၣ်နီၤ, အမိၢ်တအိၣ်လၢၤဘၣ်နီၤ, အပၢ်တအိၣ်လၢၤဘၣ်, အဖံအဖုဒီးတအိၣ်လၢၤယဲၢ်ဘၣ်နီၤ, ပှၤနီၤ, ဒ်သိးလၢနတဲဒူပူၤတဝီပူၤန့ၣ် အိၣ်ဒီးဝဲဒၣ်ဒီးနတဲကစီၤပၤ အိၣ်ဒီးတဂၤယဲၢ်နီၤ, ပှၤကစီၤပၤတဂၤန့ၣ်နီၤ, မ့ၢ်ဝဲဒၣ်ကစီၤပၤလၢနီၤ သူၣ်လီၤသးကွံဒၣ်အါနီၤ, ဘၣ်ဃးလၢနီၤ ဒူပူၤတဝီပူၤမ့ၢ်ဂ့ၤ ပှၤမိၢ်မ့ၢ်တအိၣ်ဘၣ်, ပှၤပၢ်မ့ၢ်တအိၣ်ဘၣ်န့ၣ် ပှၤအိၣ်ဖဲဒူပူၤတဝီပူၤတန့ၢ်ဘၣ်နီၤ, ဒ်သိးလၢနတဲဒ်သိးဖိၣ်ဃဲဖးလ့ကိန့ၣ်နီၤ ဝဲတအိၣ်ဖဲဒူပူၤတဝီပူၤဘၣ်နီၤ, ကစၢ်ဒုးသ့ၣ်ညါလီၤသးလံနီၤ, မ့ၢ်အိၣ်ဖဲဒူပူၤတဝီပူၤဒီးနီၤ ယံာ်ထီၣ်ယံာ်ထီၣ်ခဲကီးဒီး ဒ်သိးလၢကစီၤပၤန့ၣ် မ့ၢ်သ့ၣ်ညါဒီးနီၤ ကဟဲမၤသံအီၤနီၤ, ကစၢ်သ့ၣ်ညါလီၤသးဖဲန့ၣ်တဘျီန့ၣ်နီၤ ကစၢ်န့ၣ်ဟးအိၣ်က့ၤဒၣ်ဒ်သိးလၢနတဲပှၢ်ခိၣ်လၢပှၢ်ပူၤန့ၣ်နီၤ, ပှၤဒ်သိးလၢနတဲဖိၣ်ဃဲဖးလ့ကိန့ၣ်နီၤ, ဝဲဟးဃုအိၣ်ဝဲနတဲတၢ်လီၢ်တၢ်ကျဲနီၤ ဝဲတအိၣ်ဝဲတလိၣ်လီၢ်လီၢ်ဘၣ်နီၤ, ဝဲဟးအိၣ်ဝဲဒၣ်နတဲတၢ်လီၢ် အိၣ်ဝဲဒၣ်နတဲတနံၣ်တပူၤနီၤ, တနံၣ်တပူၤပှၤတုၤလၢနီၤ ဝဲလဲၤဟးဃုကွၢ်တၢ်လီၢ်ဒီးနီၤ, ဝဲထံၣ်ဒီးဝဲဒၣ်လၢနတဲလ့ဖးဒိၣ်န့ၣ်တဖျၢၣ်အံၤနီၤ, တၢ်လၢလ့ဖးဒိၣ်တဖျၢၣ်န့ၣ် အပူၤန့ၣ် ပှၢ်ပူၤဒုးမုာ်ဂ့ၤမးနီၤ, ပှၢ်ဒ်သိးလၢနတဲဖိၣ်ဃဲဖးလ့ကိန့ၣ်နီၤ, ဝဲကွၢ်ဒၣ် ယၤဒီးပှၤ ယမ့ၢ်အိၣ်ဖဲလ့တဖျၢၣ်အပူၤနီၤ ဘၣ်လၢယဘၣ်တ့ဒဲနီၤ, ဝဲဒီးယကအိၣ်ဖဲလ့ပူၤဒီး ဝဲဒီးတၢ်မ့ၢ်စူၤတၢ်မ့ၢ်အုၣ်သ့ၣ်ဒီးနီၤ ယအိၣ်သ့နီၤ, ပှၢ်တထံၣ်ညါန့ၣ်နီၤ ဝဲဆၢတဲာ်လီၤသးလံ ဒ်သိးလၢနတဲဖိၣ်ဃဲဖးလ့ကိန့ၣ်နီၤ, ဝဲဆီလီၤဝဲဒၣ်နတဲအလီၢ်ကျဲဒီးအိၣ်ဝဲဒၣ်ဖဲလ့ပူၤန့ၣ်နီၤ, မၤအီၣ်ဝဲဒၣ်ဒီးခုးဒီးသံၣ်န့ၣ်နီၤ, မၤအီၣ်ဝဲဒၣ်ယၤန့ၣ်ဒီးနတဲတနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်ပှၢ်နီၤ, ဝဲအိၣ်ဝဲဒၣ်ဖဲန့ၣ်ဒီးထီၣ်ဘးညီလၢနတဲ 4 နံၣ်ဧါ 5 နံၣ်ဧါယဲနီၤ, ပှၢ်ဘၣ်တနံၤန့ၣ်နီၤ တၢ်ဒီး ဝဲအိၣ်ဒ်သိးလ့ဖျၢၣ်န့ၣ်အပူၤဒီး ဝဲလဲၤဝဲဒၣ်လၢအခုးလၢအသံၣ်န့ၣ် လဲၤဝဲဒၣ်ဖဲန့ၣ်နီၤ, တလဲၤလၢဃၣ်ဃၢၤနီတကၠိၢ်ဘၣ်နီၤ, ဝဲအိၣ်အိၣ်ဒီးတၢ်ကၢၣ်တၢ်ကျူအသးယဲနီၤ, ဒ်သိးလၢနတဲတၢ်တနံၤန့ၣ် တၢ်ဒီးနီၤ ကလဲၤဃုအီၣ်ညီဒ်သိးလၢဒ့ၣ်ဖိညၣ်ဖိလၢထံကျိတဘိပူၤဒံးဧါဒီးနီၤ, ခီမ့ၢ်လၢဟဲအိၣ်ဒီးတလဲၤဃုအီၣ်ပၠးနီတဘျီဒီးနီၤ, တၢ်ဒီးယကလဲၤဃုအီၣ်ပၠးထံ တထံၣ်ညါန့ၣ်နီၤ ဝဲဝံထီၣ်ဝဲဒၣ်ဒီးအထၢၣ်တဖျၢၣ် ဒီးအဃဲၤတဘ့ၣ်ဒီး ဝဲလဲၤလီၤဒၣ်လၢနတဲထံဖိကျိတဘိန့ၣ်အပူၤန့ၣ်နီၤ, ဝဲလဲၤဃုအီၣ်ဝဲဒၣ်နတဲဒ့ၣ်ဖိညၣ်ဖိန့ၣ်နီၤ, ဝဲပိာ်ထီၣ်ဝဲနတဲထံကျိန့ၣ်နီၤ, ပိာ်ထီၣ်ဝဲဒၣ်နတဲတကုာ်နီၤ, တကုာ်, ဝဲပိာ်ထီၣ်ပိာ်ထီၣ်ဒီးအ့ဒီး လၢအမဲာ်ညါန့ၣ်ဒီးပှၤအိၣ်ဒီးတဂၤနၤ, အ့ဟ့ဒီးတၢ်ဒီး ပှၤမ့ၢ်ဝဲလဲၣ် ယအိၣ်တၢ်လီၢ်တခါဒီးလၢပှၢ်ဖးဒိၣ်ပူၤလံဒီးထံကျိတဘိဒီး ယတထံၣ်ပှၤဟဲနီတဘျီဒီးတၢ်အံၤဒီး မ့ၢ်ယဲၢ်ဒီးမတဂၤပိာ်မုၣ်ဒီးလဲၤဃုအီၣ်ဒ့ၣ်လဲၤဃုအီၣ်ညၣ်နီၤ လၢတဲဝဲ ယမဲာ်ညါတဂၤလဲၣ်နီၤတၢ်အံၤဒီး သးတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နီၤ. ပှၤတထံၣ်ညါန့ၣ်အီၤဒီးဝဲလူၤပျးတၢ်ခံနီၤ, ဝဲလူၤပျးလူၤပျးန့ၣ် ဝဲကိးဒၣ် အၢခွါမုၣ် အၢခွါမုၣ်, ပှၤနီၤတထံၣ်ညါန့ၣ်နီၤ တၢ်ဃၣ်ဃီၤသးလၢ အိၣ်နီၤ, တၢ်လၢနတဲပိာ်မုၣ်မုၣ်ကနီၤဖိတဂၤန့ၣ်နီၤ တမ့ၢ်ဝဲဒၣ်နတဲပှၤကူပှၤကညီဘၣ်နီၤ, ကဲဝဲဒၣ်ဒ်သိးလၢနတဲတၢ်သူတၢ်ပိၤနီၤ. ပှၤနီၤတထံၣ်ညါန့ၣ်ဒီး အဝဲစံးဝဲဒီးနကလဲၤဖဲလဲၣ်နၤခွါမုၣ်, ဒီးတဲဝဲက့ၤထီၣ်ညီလၢတဲဝဲသးဒၢးယဲတဲဝဲ, ဒီးတဲဝဲ နဒၢးအိၣ်လၢဖဲလဲၣ်တဲဝဲ, ယဒၢးဒုးအိၣ်လၢညါန့ၣ်တဲဝဲ. ပှၤတထံၣ်ညါန့ၣ် ဝဲတဲဒၣ်ဒ်သိးလၢနတဲဖိၣ်ဃဲဖးလ့ကိန့ၣ် ကဲအဒုးတဲဝဲခွါဧၢ, မ့တမံၤမ့တမံၤဒီးနီၤ လဲၤထီၣ်ပၠးယခံဝံၤလီၤတဲဝဲ. တထံၣ်ညါန့ၣ်ဒီး ဝဲလဲၤထီၣ်ပၠးဝဲဒၣ်နတဲတၢ်မုၣ်တဂၤခံန့ၣ်နီၤ တၢ်သူတၢ်ပိၤမုၣ်တဂၤခံန့ၣ်နီၤ ဝဲလဲၤလဲၤလဲၤဒီးတဲဝဲခွါမုၣ်, ဒီးနတၢ်ဒုးတတုၤလၢနဟံၣ်နဃီနီတဘျီဒံးဧါတဲဝဲ. အါ ဘူးဒီးဘူးလီၤလံတဲဝဲ, လဲၤနီၢ်တကုာ်ဖိန့ၣ်တုၤလီၤတဲဝဲ. ဒီးတထံၣ်ညါန့ၣ်နီၤ အဝဲစဲးလဲၤဒီးဝဲဒၣ်နီၤ အဝဲလဲၤလဲၤလဲၤပှၤအိၣ်တကၠိဖိဒုးလဲၤတုၤလံ, အအံၤတဲဝဲခွါဧၢ, ခါန့ၣ်ဒုးတဲဝဲတုၤလၢသးဒၢးလံ ဒီးဖဲလဲၣ်နၤတဲဝဲဒီး ဝဲဒုးန့ၢ်ထီၣ်ဝဲဒၣ်တဲလ့ကပၤတလိၣ်န့ၣ်, ဒီးတဲဝဲနဒၢးလိၣ်ဒုးဘၣ်က့ၤထီၣ်ယၢ်လီၤတဲဝဲ, တလိၣ်ဘၣ်တဲဝဲ, အဒုးတဲဝဲ နက့ၤထီၣ်ယၤသ့လီၤနီၤ တထံၣ်ညါန့ၣ်နီၤ ဝဲက့ၤထီၣ်ဒၣ်နီၤ, က့ၤထီၣ်တထံၣ်ညါန့ၣ်နီၤ ပှၤမ့မ့ၢ်လၢအပူၤဒုးဝဲဒီးကပြုၢ်ကပြီၤနီၤ ဝဲဒုးနီၤ နတဲတသ့နတဲတဘၣ်လၢၤဘၣ်နီၤ ပှၤနီၤ တထံၣ်ညါန့ၣ်နီၤ ဖိၣ်ဃဲဖးလ့ကိကွၢ်န့ၣ်တဖုဘၣ်ညီသးနီၤ, ဒ်သိးလၢနတဲကစီၤပၤန့ၣ်နီၤ အိၣ်ဝဲဒၣ်လၢအခူလၢအဝ့ၢ်န့ၣ်နီၤ, ပှၤနီၤ ကစီၤပၤတၢ်ဒုးဘၣ်ဃးလၢဒူဖိတဝီဖိမ့ၢ်ဂ့ၤနီၤ ဘၣ်ပျံၤဘၣ်အီၤဘၣ်ဖုးဘၣ်လီၤနီၤ, ဒူဖိတဝီဖိနီၤ မၤဘၣ်ဘၣ်တဘၣ်ဘၣ်ဒီး ဝဲမၤသံတၢ်စုတကၢၢ်ဘၣ်နီၤ တၢ်လၢကစီၤပၤနီၤ, နကနၣ်ဝဲလၢအမံၤန့ၣ်မ့ၢ်နီၤ ကစီၤပၤဖးသးဧၢနီၤ ကစီၤပၤဖးသးဧၢ, ပှၤနီၤ တထံၣ်ညါန့ၣ်နီၤ ကစီၤပၤန့ၣ် အိၣ်ဝဲဒၣ်ဖဲအခူအဝ့ၢ်ဒီးဘၣ်ဒီး မ့ၢ်သးအီၣ်ညီလၢနတဲတၢ်မံၤလၤညါယၤဒီးနီၤ, တၢ်တဲဒီးဝဲဒ်သိးလၢနတဲကစီၤပၤန့ၣ်နီၤ, အိၣ်ဒီးဝဲဒၣ်ဒီးအပျဲၢ်န့ၣ် အိၣ်ဒီးတဂၤယဲနီၤ, အပျဲၢ်တဂၤဒုးဘၣ်ဃးလၢနကဲမိၤဆိတပၤဒုးဝဲဒီးကနၣ်လီၤနီၤ, ဘၣ်တနံၤန့ၣ်နီၤ ဝဲကိးဒၣ်အပျဲၢ်န့ၣ် ကဲတဲဝဲ ပျဲၢ်ဖိမိၤဆိ တဲဝဲ နဟဲဘၣ်လၢ တဲဝဲကစၢ်စီၤပၤအိၣ်တထံၣ်မၢ်နီၤ, တထံၣ်ညါန့ၣ် ဒ်သိးလၢနတဲမိၤဆိန့ၣ် လဲၤဃီၤဒၣ်လၢကစၢ်စီၤပၤအအိၣ်န့ၣ် ဘၣ်လီၤဝဲဒၣ်ဝံၤဒီး ဘၣ်ဒီးယတၢ်မနုၤလဲၣ်နၤ တဲဝဲကစၢ်စီၤပၤနကိးယၤ, ဒီးအတဒံးဘၣ်ဂၤဘၣ်အံၤနီၤ ပှၤတၢ်တနံၤညါန့ၣ် တဲဝဲ တၢ်သၣ်ဝံၤလီၤဒိ တဲဝဲ သးမုၢ်သးအီၣ်မးလၢ တဲဝဲ တၢ်ဖံးတၢ်ညၣ်အဲ တဲဝဲ အဒုးတဲဝဲနလဲၤဃုန့ၢ်ယၤတထံၣ်မၢ်နီၤ, ဒီးလိၣ်ဝဲလဲၣ် တဲဝဲမ့မ့ၢ်ယၤန့ၣ် ကစၢ်စီၤပၤဧၢနီၤ, လၢခဲမုၢ်ဆ့ၣ်မးဒီး ယမ့ၢ်ဘၣ်လဲၤဃုန့ၢ်နၤဒုး ကလဲၤဃုန့ၢ်နၤ, နဘၣ်လဲၤဃုန့ၢ်ယၤဒုး ပှၤမ့မ့ၢ်သးအီၣ်တၢ်တခါန့ၣ်ဒုး နဘၣ်ဃုန့ၢ်ယၤမ့ၢ်ဘၣ်လီၤ တဲဝဲ, နဃုန့ၢ်ယၤမ့ၢ်တဘၣ်ဘၣ်ဒုး နၤဒုး ပှၤနဟးက့ၤဒုးနီၤ ယကမၤသံကွံာ်နၤလီၤနီၤ, ဝ့ၢ်နီၤ ဒ်သိးလၢအပျဲၢ်မိၤဆိတဂၤန့ၣ်ဒီး ကနၣ်ထံယဲလၢအ့ဟ့တဲဝဲဒုး မၤဒီးယလဲၣ်နီၤ ဟဲအိၣ်ဘၣ်ဒီးကစီၤပၤတဂၤဒုး ကမၣ်လံဧါဒီး တၢ်ဝံၤတခီ နီၤ တလိၣ်ဘၣ် တဲဝဲကစၢ်စီၤပၤ, ခဲမုၢ်ဆ့ၣ်ဒုး ယကလဲၤဃုပၠးန့ၢ်နၤနီၤ, ပှၤလၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ် မိၤဆိန့ၣ်ဝံထီၣ်ဝဲဒၣ်ဒီးအကျိန့ၣ်နီၤ ဘိၣ်ထီၣ်ဝဲဒၣ်ဒီးအမ့ၤတဘိၣ်ဒီးဝဲလဲၤ ဝဲလဲၤလဲၤဒီး လဲၤဝဲတုၤလၢ နတဲပှၢ်ဖးဒိၣ်ပူၤန့ၣ်နီၤ, လဲၤဝဲတုၤလၢပှၢ်ဖးဒိၣ်ပူၤန့ၣ် ဟးလူၤဃုခးဝဲဘၣ်ဃးလၢ နတဲတၢ်ဖိတၢ်လံၤနီၤ, ဒ်သိးလၢနတဲကစီၤပၤန့ၣ် တၢ်မၢလီၤန့ၣ်နီၤ ပှၤက့ၤဝံၤန့ၢ်ဝဲဘၣ်ဘျီဘျီဒီး နတဲထိးမံၤတဒုနီၤ, ဘၣ်ဘျီဒီးတၢ်ဟိတဒုနီၤ, ဒ်သိးလၢမိၤဆိန့ၣ် ဟးလၢပှၢ်ခိၣ်လၢပှၢ်ပူၤဒီးနီၤ, တဘျီတခီၣ်ဒီးန့ၢ်ဝဲဒၣ်ဒီး နတဲဒီးတၢ်ဂ့ၤဒီးတၢ်ဝါယဲနီၤ, န့ၢ်ဝဲဒၣ်ဒ်သိးလၢလၢဂ့ၤဧါနီၤ, ပှၢ်နီၤ က့ၤကၠီၤန့ၢ်ဝဲဒၣ်ဒ်သိးလၢနတဲကစၢ်စီၤပၤန့ၣ် ကစၢ်စီၤပၤတဲ ပှၢ် နမ့ၢ်ထံၣ်ဘၣ်ဃးလၢတၢ်ဂ့ၤတၢ်ဝါမ့ၢ်ဂ့ၤ တဲဝဲပျဲၢ်ဖိမိၤဆိနီၤ, ဘၣ်ဃးလၢလၢဂ့ၤမ့ၢ်ဂ့ၤ ဟဲက့ၤကၠီၤနီၤ, သးကမၤခဲလၢာ်လီၤ တဲဝဲ တၢ်ဖိတၢ်လံၤလၢသးမုၢ်သးအီၣ်န့ၣ် တဲဝဲ နမ့ၢ်ထံၣ်န့ၣ်ခးန့ၢ်သး ဒ်သိးလၢတဲကစီၤပၤတဂၤန့ၣ် မ့မ့ၢ်တၢ်မံၤမံၤဘၣ်ဒီးကလီၤပာ်ယဲနီၤ, ပှၤန့ၣ်ဒုး တထံၣ်ညါန့ၣ်ဒီး အပျဲၢ်ဖိတဲမိၤဆိန့ၣ်ဒီး မၤန့ၢ်အီၤလၢပှဲၤယဲလီၤနီၤ, ပှၢ်တထံၣ်ညါန့ၣ်ဒီး တၢ်လဲၤဃုနၢ်ဝံၤအီၤဒီး တၢ်အိၣ်ဒီးဖဲန့ၣ်န့ၣ်ဒီး ခံသီသၢသီန့ၣ်နီၤ, အိၣ်ဖဲန့ၣ်ဒီး ဝဲမၢလီၤဒီး အပျဲၢ်တၢ်အီၣ်ဒီးလံနီၤနီၤ, မ့ၢ်အပျဲၢ်ဒီးဟးဃုန့ၢ်အီၤဒီးလံနီၤ, တနွံဒီးမ့မ့ၢ်ခံဘျီဒီးခံဘျီနီၤ, တနွံဒီးမ့မ့ၢ်သၢဘျီဒီးသၢဘျီဒီးပှၢ်နီၤ, အတၢ်ဘၣ်ဃုန့ၢ်အီၤမးမးလီၤနီၤ, ဒ်သိးလၢနတဲမိၤဆိတဂၤနီၤ, မ့မ့ၢ်လၢနတဲဖိၣ်ဃဲဖးလ့ကိန့ၣ်နီၤ, ဝဲအိၣ်ဝဲဒၣ်ဒီးနတဲတၢ်သူတၢ်ပိၤမုၣ်တဂၤန့ၣ်ဒီး အိၣ်ဝဲဒၣ်ဖဲလ့ဘျၢၣ်န့ၣ်အပူၤန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ်ဒုး ယံာ်ထီၣ်ယံာ်ထီၣ်ဒီးခံဂၤန့ၣ်ဒီး ဝဲအဲၣ်လီၤဝဲဒၣ်သးန့ၣ်နီၤ, ပှၢ်နီၤ မ့မ့ၢ်ဒ်သိးလၢနတဲ ကစီၤပၤဒုးနီၤ တသ့ၣ်ညါဝဲဒၣ်ဘၣ်နီၤ, ပှၢ်နီၤ တထံၣ်ညါန့ၣ်ဒုးနီၤ, ဝဲမၢဝဲနတဲအပျဲၢ်မိၤဆိတဂၤန့ၣ် ဃုန့ၢ်တၢ်ဖိတၢ်လံၤမးမးနီၤ, ဟးဃုဖဲအဘူးတခွ့တခီနီၤ, ဒ်သိးလၢအလဲၤဃုညီနုၢ်ဝဲသ့ၣ်တဖၣ်န့ၣ်ဒုးနီၤ, ပှၢ်နတဲဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်ဒုး အတၢ်လီၤတိၤထီၣ်လၢနီၤ, တၢ်လီၤတိၤဒီးအတၢ်တအိၣ်လၢၤဘၣ်နီၤ, တထံၣ်ညါန့ၣ်, ပှၢ်နီၤ ဘၣ်တနံၤန့ၣ်နီၤ အဝဲလဲၤဝဲဒၣ်န့ၣ်, ဝဲလဲၤလဲၤဒီး ဝဲတန့ၢ်ဝဲဒ်သိးလၢနတဲတၢ်ဖိတၢ်လံၤနီတမံၤဘၣ်နီၤ, ပှၢ်နီၤ တန့ၢ်နီတမံၤဘၣ်ဒီး မၤယါလဲၣ် တၢ်ဒုးဘၣ်က့ၤတဲဒီးကစၢ်စီၤပၤ ကလဲၣ်နၤ တၢ်ဒုးဘၣ်က့ၤတဲဒုး ပှၢ်ကဘၣ်က့ၤတဲလၢသ့သ့ဘၣ်ဘၣ်လီၤ, ပှၢ်တဂၤဒုးနီၤ နက့ၤတဲမ့ၢ်တသ့မ့ၢ်တဘၣ်ဘၣ်ဒီး ကၠိဖိဒုးနကိာ်ဘိတဲဝဲဒုးနီၤ, တထံၣ်ညါန့ၣ်နီၤ အဝဲဟးက့ၤဒၣ်လၢကစၢ်စီၤပၤအအိၣ်န့ၣ်နီၤ, ကစၢ်စီၤပၤဖးသးအၢန့ၣ် အတၢ်စံး ဒီးဖဲလဲၣ်နၤ တဲဝဲပျဲၢ်ဖိမိၤဆိ, နလဲၤဃုန့ၢ်ဘၣ်ဃးလၢယတၢ်ဖိတၢ်လံၤဒုးနီၤ နဃုတဘၣ်ယၤတဲဝဲ, ပှၢ်မ့မ့ၢ်ဖဲအဘူးတခွ့တခီဖဲယလဲၤဃုန့ၢ်ကျါဒီး ပှၢ်ဃုလၢာ်လံတဲဝဲ တအိၣ်လီၤဒီး တဲဝဲကစၢ်စီၤပၤတဲဝဲ, အ့ဟ့ၣ် တၢ်ဒုးကဘၣ်လဲၤဃုဒီးလၢယံာ်ထီၣ်က့ၤယၤဒီး, အၢဒီး တဘၣ်တၢ်နီတမံၤဘၣ်, မ့မ့ၢ်တၢ်တဝီညါဒီး တဲဝဲယဟ့ၣ်နၤတၢ်ခွဲးတၢ်ယာ်ဒံး လၢခဲမုၢ်ဆ့ၣ်ဒုးနီၤ နကဘၣ်လဲၤဃုညါလၢ တုၤလၢအဘၣ်လီၤတဲဝဲ, နလဲၤဃုန့ၢ်ယၤမ့ၢ်တဘၣ်ဘၣ်ဒီးနၤဒုးတဲဝဲ နဟးက့ၤဒုး ဒ်သိးလၢပကွံာ်တဲဒီးန့ၣ်လီၤ. ဘၣ်ဃးလၢနၤဒုးတဲဝဲ ပှၤနမၤန့ၢ်ယတၢ်လိၣ်ဘၣ်ယတၢ်မုၢ်လၢ်မ့ၢ်လၢပှဲၤထီၣ်မးမးဒုးတလိၣ်ဘၣ်. ယကပာ်ထီၣ်နၤလၢကဲဝဲကစီၤပၤန့ၣ် ခံဂၤတဂၤနီၤ, နကဘၣ်အိၣ်ဖဲယခီၣ်ထံးတလဲၤလဲၤလီၤတဲဝဲ. ပှၤမိၤဆိဒုးနီၤ တထံၣ်ညါန့ၣ်ဒုး ပှၤသူၣ်ခုသးခုယါနီၤ, လူၤဝဲဒၣ်မံၤယဲနီၤ တၢ်လၢမိၤဆိတၢ်န့ၣ်, မုၢ်ဆ့ၣ်ထီၣ်ဒီး တဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဝဲလဲၤဃုာ်ဒီးဝဲဒၣ်န့ၣ်နီၤ. ဝဲလဲၤလဲၤတၢ်န့ၣ်နီၤ လဲၤဘူးထီၣ်ညါလၢ တဲဖိဃဲအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လံနီၤ. ဘူးထီၣ်ဘူးထီၣ်ဒီးပှၤနီၤ ဒ်သိးလၢမိၤဆိခးကျိန့ၣ်နီၤ, ဖိဃဲန့ၣ်နၢ်ဟူဝဲဒၣ်တၢ်ဒုး ပှၤမ့ၢ်ယမတဂၤဟဲခးကျိတကျါအံၤလဲၣ်နၤ တဲဝဲဒီး ယအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး ယအိၣ်ဒီးယမါဒီးလၢခံလၢညါဒီး သးတနၢ်ဟူကျိသီၣ်ဝၣ်သီၣ်နီတဘျီဒီးနီၤ, မ့မ့ၢ်တၢ်တဘျီညါဒီး သီၣ်မးဒီးကျိတဝၣ်ဒီး ကလဲၣ်ခီလဲၣ်နီၤ တၢ်ဒုးတယာ်ဘၣ်ဘၣ်လဲၣ်နီၤ. ပှၤနီၤ တထံၣ်ညါန့ၣ်နီၤ မ့မ့ၢ်လၢ တဲဖိဃဲအီၤန့ၣ်နီၤ, တဲဝဲဒၣ်အမါန့ၣ် ဒီးပှၤမုၣ်ပှၢ်ဧၢ ဒီးတၢ်တကျးဒုးတဲဝဲ အိၣ်ဒီးပှၤဟးဃုအီၣ်ပှၤဟးဃးအီၣ်န့ၣ် အိၣ်ယၤတဲဝဲ, ပှၤလၢအပူၤကွံာ်လၢညါဒုးတဲဝဲ သးတနၢ်ဟူသးတထံၣ်ယဲၢ်ဘၣ်ဒီးတဲဝဲ ပှၤဖုပှၢ်ဧၢနီၤ, ဒီးမ့မ့ၢ်တၢ်တဘျီညါဒုး တၢ်ဒုးပှၤကူပှၤကညီသ့ၣ်တဖၣ်ဒုး ဟဲဃုအီၣ်တၢ်ဒုး ဘူးဒီးညီလၢတဲဝဲ ပတၢ်လီၢ်ပတၢ်ကျဲလံမး တၢ်ဒုး ခဲကီးဒုးနီၤ တၢ်ဖိတၢ်လံၤလၢအိၣ်ဖဲ အိၣ်ဘူးဒီးပဟံၣ်ပဃီသ့ၣ်တဖၣ်ဒုး တဲဝဲ ပကဘၣ်ဆၢယံၤထီၣ်က့ၤအီၤလီၤနီၤ. ဒီးနီၤ တထံၣ်ညါန့ၣ်ဒုး ဒ်သိးလၢအမါန့ၣ် တၢ်တဲအီၤတဘၣ်တၢ်နီတမံၤဘၣ်နီၤ, မ့ၢ်တုၤဟဲအီၤန့ၣ် တဲဝဲသးမၤဘၣ်လီၤနီၤ. ပှၤမ့မ့ၢ်လၢနတဲမိၤဆိဒီးခးန့ၢ်ဝဲလၢနတဲထိးမံၤဖးတံၢ်တဒုနီၤ, ပှၤခးန့ၢ်ဝဲနတဲထိးမံၤဖးတံၢ်တဒုအီၤဒီး ဝဲဟးက့ၤဝံၤဝဲဒၣ်န့ၣ်နီၤ. ဝဲဟးက့ၤဟးက့ၤဒီးဟးက့ၤတုၤဝဲလၢကစၢ်စီၤပၤအအိၣ်န့ၣ်နီၤ. ဟးက့ၤတုၤလၢကစၢ်စီၤပၤအအိၣ်န့ၣ်နီၤ ပှၤတဲဝဲကစၢ်စီၤပၤဧၢနီၤ, ခါန့ၣ်ဒုးတဲဝဲသးလဲၤဒီးပှၢ်လၢတၢ်လီၢ်လၢအဂၤတတီၤတဲဝဲ, ပှၤမ့မ့ၢ်တၢ်လီၢ်လၢအဂၤတတီၤန့ၣ်ဒုး မ့ၢ်ဘၣ်ဃးလၢတၢ်ဖိတၢ်လံၤန့ၣ်ဒုး ဝဲန့ၣ်ဒုး နတဘၣ်လိၣ်တဲလၢၤဘၣ် ကစၢ်စီၤပၤဧၢ, အိၣ်မးဒီဒူၣ်ဒီထၢလီၤတဲဝဲ, ပှၤမ့ၢ်ဧါတဲဝဲ မ့ၢ်ဧါတဲဝဲ, နီၢ်ခံသီသၢသီဒုးဘၣ်ဒီဒုး ယကလဲၤဃုန့ၢ်နၤဒံးတဲဝဲ. ဒီးနီၤ ပှၤတထံၣ်ညါန့ၣ် မ့မ့ၢ်လၢစီၤပၤန့ၣ်နီၤ ပှၤတထံၣ်ညါန့ၣ်ဒုးနီၤ အခူဝ့တဒိၣ်ထီၣ်မးဒိၣ်ထီၣ်ယဲလီၤနီၤ, တၢ်လဲၤဃုတၢ်ဖိတၢ်လံၤနီၤ, တဲပျဲၢ်မိၤဆိန့ၣ် ဟးက့ၤကၠီၤန့ၢ်အီၤဒီး တဘျီတခီၣ်ဒီး တဲဒီးလၢဂ့ၤဒီးလၢဝါယဲနီၤ, ပှၤတထံၣ်ညါန့ၣ်ဒုး ဝဲပာ်ဒိၣ်ပာ်ထီဝဲနတဲအပျဲၢ်မိၤဆိတဂၤန့ၣ်ယဲလီၤနီၤ. အပျဲၢ်မိၤဆိဒုးအိၣ်ဒီးဝဲဖဲန့ၣ်န့ၣ်ဒီး ခံသီသၢသီန့ၣ်နီၤ, တၢ်လၢမိၤဆိဒုးနီၤ တၢ်လၢကဘၣ်ဃုအီၣ်ကဘၣ်ဃးအီၣ်တၢ်မၤမးလီၤနီၤ. ဘၣ်တနံၤန့ၣ်နီၤ ပှၤဝဲဃိးထီၣ်ဝဲဒၣ်ဒီးဝဲလဲၤဒီးဝဲန့ၣ်, အဝဲလဲၤလဲၤလဲၤဒီးပှၤနီၤ, ဝဲလဲၤတၢ်န့ၣ်ဒီး ဘူးထီၣ်ဘူးထီၣ်ညီလၢနတဲဖိၣ်ဃဲအိၣ်ဒီးအိၣ်လီၤန့ၣ်ဒုးနီၤ, ပှၤတထံၣ်ညါန့ၣ် အ့ဟ့နီၤ တၢ်ဒုး ခးကျိဖိၣ်ဃဲနၢ်ဟူနီၤ, ပှၤနီၤ တၢ်ဒုးမၤတသ့မၤတဘၣ်ဘၣ်နီၤ. ကဲနီၤ တထံၣ်ညါတဲဝဲ တၢ်ပှၤဝဲဟးဟးကွၢ်ဟးကွၢ်ဒီးနီၤ, ဝဲထံၣ်ဒၣ်လၢနတဲ ဒီးကၢ်လီၤ တၢ်လၢပှၤကူပှၤကညီအိၣ်ယၤနီၤ မိၤဆိန့ၣ်ကွၢ်ဒၣ်, အိၣ်မးလၢပှၤဒီမါဝၤခံဂၤနီၤ, ဒိၣ်တၢ်ပိာ်မုၣ်ဒုးနီၤ ဂ့ၤသံဝါဂီၤနီၤ အမါတၢ်ဒုးပှၤလၢ်လၢ်လၢ် နတဲတသ့နတဲတဘၣ်လၢၤဘၣ်နီၤ. အံၤနီၤ ပှၤတၢ်ဒုးယမ့ၢ်က့ၤတဲဘၣ်ဒီး ယကစၢ်စီၤပၤဒုး ခဲကိးဒုး ယတၢ်မၤကအါထီၣ်ဒီးနီၤ တၢ်ဒုး မ့ၢ်ယဘၣ်က့ၤတဲဧါနီၤ ယတဘၣ်က့ၤတဲဘၣ်ခါဒုးနီၤ ယတယာ်ဘၣ်ဘၣ်လဲၣ်ဒၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ တၢ်ဒုးမၤတသ့မၤတဘၣ်ဘၣ်နီၤ, ဝဲတဃုအီၣ်ဝဲတဃးအီၣ်လၢၤဘၣ် တထံၣ်ညါန့ၣ် ဝဲထံၣ်ဝဲဒၣ်လၢနတဲတၢ်သူတၢ်ပိာ်မုၣ်နီၤ ဝဲကရီဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဒီးဟးက့ၤနီၤ ဟးက့ၤဒီးဟးက့ၤ ဟးက့ၤတကၠိဖိန့ၣ်နီၤ, တုၤဝဲဒၣ်လၢနတဲလၢကစၢ်စီၤပၤအိၣ်န့ၣ်နီၤ, ဝဲဟးက့ၤတထံၣ်ညါနီၤ ဝဲကသါညါ ဟဲ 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 ပှၤတထံၣ်ညါကစၢ်စီၤပၤကွၢ်လီၤဒီး နဘၣ်ဒီးယတၢ်မနုၤလဲၣ်နၤ တဲဝဲပျဲၢ်မိၤဆိ, အ့နီၤ တမ့ၢ်ဘၣ်ကစၢ်စီၤပၤဧၢ တဲဝဲ အိၣ်ခိးဆိတထံၣ် အိၣ်ခိးဆိတထံၣ် တဲဝဲ, ပှၤတဲဝဲ ယကမၤကသါတကၠိဖိတဲဝဲ, တဲဝဲ နမၤကသါဒီးမၤကသါတဲဝဲ ဘၣ်နီတမံၤဝဲလဲၣ်နၤတဲဝဲ, ပှၤနီၤ တထံၣ်ညါန့ၣ်နီၤ ပှၤခါန့ၣ်ဒုးတဲဝဲ မၤကသါဘျဲလံတဲဝဲကစၢ်စီၤပၤ, ယကတဲဘၣ်နၤတၢ်တမံၤဟဲနၤ တဲဝဲကစၢ်စီၤပၤ, ဒီးနကတဲဒီးယၤမတၤဒုးလဲၣ်နၤ, အါ တဲနၤအိၣ်ဝဲဒုးတဲဝဲ ပှၤနီၤ ယလဲၤဃုအီၣ်ယလဲၤဃးအီၣ်နီၤ အနံၣ်ပှဲၤယလါပှဲၤတဲဝဲ, ယဟးဃုအီၣ်ဂ့ၤနတၢ်ဒုးဘၣ်ဃးလၢနီၤ ပှၤပိာ်မုၣ်ဒိၣ်တၢ်ဂ့ၤသံဝါဂီၤညါန့ၣ်နီၤ, ယတထံၣ်ဒုးနီတဘျီဘၣ်တဲဝဲ, ပှၤနီၤ ယထံၣ်ပသ့ဒ်တဲဝဲ ပှၤနတဲတသ့နတဲတဘၣ်လၢၤဘၣ် ကစၢ်စီၤပၤဧၢတဲဝဲ, ဒိၣ်တၢ်ပိာ်မုၣ်ဒုးနီၤ ဂ့ၤသံဝါဂီၤနီၤ ပှၤဝဲဒုး တလီၤဆီဒီးနတဲမုၣ်ဃးမုၣ်ဖိလၢမူခိၣ်ဘၣ်တဲဝဲ, အ့ဒီးနတဲတမီၢ်န့ၢ်န့ၣ်ညါတဲဝဲ, ပ ပှၤဘၣ်လိၣ်တဲလၢၤဘၣ် ယတဲနၤကစၢ်စီၤပၤ ဘၣ်ပိာ်ဝဲနီၤ ပှၤကစီၤပၤဒီးအသူၣ်ခုသးခုယါနီၤ တထံၣ်ညါန့ၣ် ကဲ အဒုးတဲဝဲ မ့မ့ၢ်ယၤန့ၣ်နီၤ ခဲမုၢ်ဆ့ၣ်န့ၣ်နီၤ လဲၤဃုန့ၢ်ယၤတဲဝဲ နဃုန့ၢ်ယၤမ့ၢ်ဘၣ်န့ၣ်ဒုး ယကဒုးထီၣ်နၤလၢတဲဝဲ ယပျဲခီၣ်ထံးဒုးလီၤတံၢ်လီၤတဲဝဲ ပှၤနီၤ တထံၣ်ညါဒီးမိၤဆိဒုးနီၤ သးခုနီၤ အဲၣ်ဒိးကဲနတဲကစီၤပၤပျဲခီၣ်ထံးယဲဒီးနီၤ ပှၤနီၤ တထံၣ်ညါန့ၣ်နီၤ ဝဲအိၣ်ဝဲန့ၣ်နီၤ လၢမုၢ်ဝါထီၣ်ဒီးတဂီၤန့ၣ်နီၤ ဝဲဝံၤဝဲဒၣ်ဒီးတၢ်အီဒီးတၢ်အီနီၤ ဒီးဘုဘ့ၣ်ဒီးဟုသးနီၤ ပှၢ်ပှဲၤပှဲၤအံၤလီၤနီၤ ဝဲတဲဝဲဒၣ်ကစၢ်စီၤပၤန့ၣ် အအံၤဒုးတဲဝဲ ယကဘၣ်လဲၤဒၣ်ဒုး မ့ၢ်ကတ့တၢ်ညီပှဲၤနံၤဧါပှဲၤသီလဲၣ်နီၤ ယတဲလီၤတံၢ်နၤတဘၣ်ဘၣ်နီၤ ယဃုန့ၢ်နၤမ့ၢ်ဘၣ်မးဒီး ယကဟးက့ၤကၠီၤနၤလီၤတဲဝဲ တလိၣ်ဘၣ်တဲဝဲ တလိၣ်ဘၣ် ပှၤနီၤ တထံၣ်ညါန့ၣ် မ့မ့ၢ်လၢ နတဲအပျဲၢ်မိၤဆိဒီးပစံၣ်လီၤဒီးပလဲၤဝဲန့ၣ်နီၤ အဝဲလဲၤလဲၤဒီးလဲၤတုၤညီလၢ နတဲ ဖိၣ်ဃဲအိၣ်တၢ်လီၢ်န့ၣ်နီၤ ဒ်သိးလၢအထံၣ်ဝဲဒၣ်နတဲဖိၣ်ဃဲမါလီၢ်ကျဲဒ်နီၤ ဝဲအိၣ်ခိးဒၣ်ဖဲန့ၣ်နီၤ ဝဲတဃုအီၣ်တၢ်ဖိတၢ်လံၤဘၣ်နီၤ ဝဲအိၣ်ခိးဖဲန့ၣ်လီၤ အိၣ်ခိးအိၣ်ခိးဒီဒီနံၤနီၤ တၢ်တဟဲဘၣ်နီၤ အိၣ်ခိးတုၤလၢမုၢ်ဟါဒီးဒီဒီနၤတၢ်တဟဲဘၣ် အ့ၣ်ဟ့ဒီးတၢ်ဒုးကလဲၣ်ခီလဲၣ်နၤတၢ်ဒုးနီၤ တယာ်တၢ်ခိၣ်တၢ်ခံဘၣ်ဘၣ်လံနီၤ တၢ်လၢန့ၣ်အီၤဒုးဖိၣ်ဃဲအမါဒုးသ့ၣ်ညါဝဲဒၣ်လံနီၤ မိၤဆိဒုးနီၤ သူၣ်လီၤသးကွံအီၤန့ၣ်နီၤ တထံၣ်ညါန့ၣ်နီၤ ဝဲတဟဲလိာ်ဖျါထီၣ်သးလၢၤဘၣ်နီၤ ဝဲအိၣ်ခိးအိၣ်ခိးဖဲန့ၣ်ဒီး ဖီအီၣ်တ့ၤအီၣ်ညီနီၤ တၢ်တနွံတီၢ်ပူၤန့ၣ်နီၤ ဘုဘ့ၣ်ဟုသးဒုးလဲၤကၠီနၤနီၤ အ့ၣ်ဒီးဘုဘ့ၣ်ဟုသးလၢာ်လံဒီးတၢ်ဒုး ပှၤတဟဲဒုးနီၤ ပှၤဘၣ်ကိးမံၤတသီသီခံသီသီဒုးနီၤ မၤတပ့ၢ်ဘၣ် တၢ်ဒုးကဘၣ်က့ၤဟံး ကဘၣ်က့ၤဟံးအါထီၣ်ဒီးလီၤတဲဝဲ တထံၣ်ညါန့ၣ်နီၤ အဝဲဟးထီၣ်ဒီးဝဲဟးက့ၤဝဲန့ၣ်နီၤ အဝဲဟးက့ၤဟးက့ၤဒီးဟးက့ၤတုၤဝဲလၢကစၢ်စီၤပၤအိၣ်န့ၣ်နီၤ ဟးက့ၤတုၤဝဲဒၣ်လၢကစၢ်စီၤပၤအိၣ်န့ၣ်နီၤ ကစၢ်စီၤပၤစံးဖဲလဲၣ်နၤတဲဝဲပျဲၢ်ဧၢ အဒုးပှၤတဲဝဲ ကတဲနၤလိၤလိၤလီၤကစၢ်စီၤပၤ အိၣ်ခိးဒုးအိၣ်ခိးညီပှၢ်နီၤ ဒီဒီနွံတီၢ်ပူၤန့ၣ် အ့ၣ် တၢ်အံၤတဟဲလိာ်ဖျါထီၣ်သးနီတထံၣ်ဘၣ်နၤတဲဝဲ ပှၢ်နီၤ တၢ်ဒုးခီဒုးမၤတသ့မၤတဘၣ်ဘၣ် ယကအိၣ်ဘှံးဒီးနီတသီခံသီလၢခဲမုၢ်ဆ့ၣ် ခဲတဆ့ၣ်နီၤမး ယကလဲၤဒီးတဲဝဲ နီၤ ကစၢ်စီၤပၤန့ၣ် တဲပိာ်တဲအါနီတဖျၢၣ်ဘၣ် ဝဲအိၣ်ဒီးဝဲဒၣ်နတဲဖဲန့ၣ်န့ၣ်ခံသီသၢသီန့ၣ်နီၤ ဝဲအိၣ်ဒီးဝဲဖဲန့ၣ်န့ၣ်ခံသီသၢသီဒီးန့ၣ်နီၤ ပှၢ်နီၤ တထံၣ်ညါဒီးဝဲဝံၤဒီးနတဲဘုဘ့ၣ်ခၣ်သးဒုးနီၤ အဒိမ့ၢ်အလီၢ်န့ၣ်နီၤ တၢ်အီၣ်တၢ်အီန့ၣ် ဝံၤဝဲတပှၢ်တၢၢ်န့ၣ် မၤထီၣ်က့ၤညီခိၣ်သၣ်ဃံနပီၢ်န့ၣ်လီၤနီၤ ပှၢ်အဒုးတဲဝဲကစၢ်စီၤပၤဝဲ ယကလဲၤခိးနီတဖျၢၣ်ဖိဒီးတဲဝဲ အဒုးကတ့တၢ်ဒုးကဘၣ်ညီလၢခံနွံညါတဲဝဲ ယကခိးဒ်တဲဝဲ ယတဃုအီၣ်ဃးအီၣ်တၢ်လၢဃၣ်ဃၢၤနီတမံၤဘၣ်တဲဝဲ ယကလဲၤခိးန့ၢ်နၤလီၤတဲဝဲ ဒီးကစၢ်စီၤပၤတဲအီၤတဘၣ်တၢ်နီတမံၤ လဲၤခိးတခီနီၤ တထံၣ်ညါန့ၣ် ဝဲလဲၤဒီးဝဲဒၣ်နီၤ ဝဲလဲၤဒီးဝဲဆီလီၤဒီးဝဲနတဲအလီၢ်ကျဲဖဲန့ၣ်ဒုးဃဲနၤနီၤ ဝဲဆီလီၤဝဲဒၣ်ဒုးနီၤ ဝဲတလဲၤလၢဃၣ်ဃၢၤဘၣ် ဝဲဆီကွၢ်ဟုၣ်ဝဲဒၣ်ဖဲန့ၣ်ဒုးဃဲဃဲနၤနီၤ ပှၢ်နီၤ ဆီကွၢ်ဟုၣ်ဆီကွၢ်ဟုၣ်နီၤ အိၣ်ဝဲဒၣ်တသီသီခံသီသီနီၤ အ့ၣ်ဟ့ဒီးတဟဲလိာ်ဖျါ တဟဲပျးမဲာ် တဟဲပျးမးနၤနီတထံၣ်ဘၣ်နၤ တၢ်တခါဒုး မ့ၢ်တၢ်လၢ်လဲၣ်နၤ သးတယာ်တၢ်ခိၣ်တၢ်ခံဘၣ်ဘၣ်လံနီၤ ပှၢ်နီၤ တၢ်ဒုးဝဲခိးခိးခိးအ့ၣ်ဒီးခိးဒီးပှၢ်တၢၢ်ဒီး ထီၣ်ဘးညီလၢခံနွံတီၢ်ပူၤလံဒီး အ့ၣ်ဟ့ တၢ်ဒုးဒီးတဟဲနီတဘျီလီၤဒီး ပှၢ်နီၤ ဘုဘ့ၣ်ဘုသးဒီးလၢထီၣ်လံဒီး ပှၢ်တၢ်ဒုးမၤဒီးကလဲၣ် မ့ၢ်က့ၤကဘူးဒၣ် ပှၢ်တထံၣ်ညါဒုးမိၤဆိဒုးနီၤ မၤတသ့မၤတဘၣ်ဘၣ် တၢ်ဒုးဘၣ်က့ၤလီၤတဲဝဲ တထံၣ်ညါန့ၣ် ဝဲဟးထီၣ်ဒီးဝဲက့ၤဒီး ဝဲက့ၤထီၣ်ဒီးကစီၤပၤကွၢ်လီၤ ကျီၣ်လီၤပျဲလီၤ မိၤဆိဒီးဟးက့ၤပၢၢ်ထီၣ်ဒီးခီလီလီၤဒီး ပှၢ်နီၤ တထံၣ်ညါန့ၣ် ဝဲက့ၤဒီးဝဲတဲဒီးဝဲကစၢ်စီၤပၤန့ၣ် တဲဝဲကစၢ်စီၤပၤဧၢနီၤ မၤတဘၣ်ဘၣ်ဝံသးစူၤတဲဝဲ ဒီးယလဲၤအိၣ်ခိးနၤဒီး ယအိၣ်ခိးဒီးယမၤလၢအဂ့ၤကတၢၢ်လီၤတဲဝဲ အတၢ်တဟဲဘၣ်တခါဒီး ပှၢ်ယမၤတဘၣ်ယဲၢ်ဘၣ်နၤတဲဝဲ ပှၢ်နီၤ တထံၣ်ညါဒီးကစၢ်စီၤပၤနီၤ သူၣ်လၢာ်သးလၢာ်နီၤ ပှၢ် တထံၣ်ညါန့ၣ်နီၤ ကစၢ်စီၤပၤတဲအီၤကဲ အအံၤဒုးတဲဝဲ ယကမၢဒီး နလဲၤခိးဒီးတဝီလီၤတဲဝဲ နလဲၤခိးတၢ်တဝီညါဒုးတဲဝဲ လဲၤဝံအီၣ်ပာ်ဒီးတၢ်အီၣ်တၢ်အီန့ၣ်တဲဝဲ လဲၤဝံပာ်လၢဒီလါဂီၤန့ၣ် ခါကန့ၣ်ဒုးတဲဝဲ နလဲၤအိၣ်ခိးဒီလါလံနီၤ မ့ၢ်တပၢၢ်ထီၣ်ဘၣ်ဒီးနၤဒုး နမ့ၢ်ဟးက့ၤဒုး ယကယါနၤလၢနကိာ်ဘိဒုးတဲာ်ဖျါလီၤတဲဝဲ ဝ့ၢ်နီၤ တထံၣ်ညါမိၤဆိဒုးကနၣ်ထံတၢ်တခါဒုးတၢ်လၢ်လဲၣ်နၤနီၤ ပှၢ်မုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤပျဲၢ်ဖိဘီၣ်ဖိန့ၣ် မၤန့ၢ်ပာ်ဝဲနတဲ တၢ်အီၣ်တၢ်အီဘုဘ့ၣ်ခၣ်သးလၢကနၣ်နီၤ ဆွံနုာ်ဒၣ်မိၤဆိန့ၣ် ပှၢ်မိၤဆိဝံၤအီၤဒုးနီၤ လၢဝံၤနီၤ ဆွဲထီၣ်က့ၤမးခီၣ်ဒီးပီဖျိးပီဖျိးလီၤနီၤ ပှၢ်တထံၣ်ညါမိၤဆိကဝံၤဒီးကဝံၤလဲၤညီတုၤယဲနီၤ တထံၣ်ညါဒုးနီၤ ယကခိးမူနီၢ်တထံၣ်တဲဝဲ အ့ၣ်ဟ့ၣ်နီၤ မ့ၢ်တဘၢဘၢညါ ပှၢ်နီၤ ဖဲန့ၣ်ဆၢကတီၢ်ဒုးနီၤ ဝဲစးထီၣ်ခိးလီၤလံနီၤ ဝဲခိးခိးပှၢ်နီၤ ခိးဒုးထီၣ်ဘးတနွံတပၢၢ်ထီၣ်ဒံးဘၣ်နီၤ အ့ၣ်ဟ့ၣ်နီၤ တၢ်ဒုးမၤသ့မၤတဘၣ်ဘၣ်နီၤ မ့မ့ၢ်လၢနတဲဖိၣ်ဃဲအမါတၢ်သူတၢ်ပိာ်မုၣ်န့ၣ် တၢ်တဲအီၤ ပ ပှၤဒုးတဲဝဲ ကၠီဖိၣ်ဃဲဧၢနီၤ, မ့မ့ၢ်ယၤဒုးတထံၣ်ညါဒံးဘၣ်ဒီး ယမုၢ်နံၤဒုးပှၤဘူးဒီးဘူးလီၤလံ တဲဝဲ. ပှၤနီၤ ကစီၤပၤဒုးအပျဲၢ်မိၤဆိတဂၤန့ၣ် ဟဲအိၣ်ခိးယၤဒုးတမီၢ်က့တမီၢ်ကီးဘၣ်, ထီၣ်ဘးလၢတလါခံလါလံနီၤ, တၢ်ဒုးနီၤ မၤတသ့မၤတဘၣ် တဲဝဲ ပခံဂၤဒီးနီၤ ပကလဲၤလိာ်ဖျါထီၣ်ပသးလီၤနီၤ. ပှၤတထံၣ်ညါန့ၣ်ဒုး ဒီမိၢ်ဝၤခံဂၤဒၣ်ဒီး ပလဲၤဝဲန့ၣ်နီၤ, ပှၤလၢန့ၣ်အီၤဒီး မိၤဆိဒုးအိၣ်ခိးမးအိၣ်ခိးဒီး ဘုဘ့ၣ်ခါသးဒုးလၢာ်လံဒီးနီၤ, အီၣ်တပှၢ်တၢၢ်န့ၣ် အ့ဒီးတၢ်ဒုးနီၤ ပှၤနီၤ ဘုဘ့ၣ်ခါသးလၢာ်လံဒီးနီၤ, တၢ်ဒုးဘၣ်မၤက့ၤဒ်လဲၣ်နီၤ, က့ၤအဒုးက့ၤတဘူၣ်လီၤနီၤ. ပှၤနီၤ တအီၣ်ဘၣ်မ့ၤဘၣ်ဒုး အိၣ်ညီတဲခံသီအသၢသီယ့နီၤ, တအီၣ်ဘၣ်မ့ၤမးခံသီသၢသီဒုး နမၤပ့ၢ်လၢၤဧါနီၤ ပှၤတဂၤဒီး ပှၤတထံၣ်ညါဒီး ဝဲအိၣ်ခိးအိၣ်ခိးဒီး ပှၤ တၢ်တနၤန့ၣ်ဒီး တၢ်ဟဲဒီးလံနီၤ, တၢ်ဟဲပၢဒီး ပှၤနီၤ ဝဲဒုး နၤဒုး ယအိၣ်ခိးနၤဒုး ထီၣ်ဘးလၢခံလါခံလါဘျဲၣ်ဒုး နပီဟဲပၢတၢ်ခါလီၤနီၤ. ပှၤတထံၣ်ညါန့ၣ်နီၤ မိၤဆိထုးဒီးဒၣ်ကျိန့ၣ်ရီနီၤ, ထုးဒီးဒၣ်ကျိရီ ဝဲညိၣ်ဃီၤဒၣ်လိၤလိၤ နတဲဖိၣ်ဃဲအိၣ်န့ၣ်နီၤ, ဝဲညိၣ်ဃီၤဒၣ်လိၤလိၤလၢဖိၣ်ဃဲအိၣ်တထံၣ်ညါန့ၣ်နီၤ ပှၤနီၤ ဖိၣ်ဃဲဖးလ့ကိဒုး ပှၤတထံၣ်ညါဒုးကဘၣ်သံလီၤနီၤ. မိၤဆိတဒးဃီၤဒၣ်ဖဲန့ၣ် ဒုးတီတီ နတဲသးမညဲၣ်ဝဲဒၣ်နီၤ ပှၤနီၤ တထံၣ်ညါန့ၣ်နီၤ ဖိၣ်ဃဲဖးလ့ကိဒီးပရံးလီၤညီဖဲန့ၣ်ပၢ်ပူၤနီၤ. ပှၤမ့မ့ၢ်လၢအမါတၢ်သူတၢ်ပိာ်မုၣ်အီၤန့ၣ်နီၤ မၤသ့မၤတဘၣ်ဘၣ်နီၤ ကွၢ်လီၤဝဲဒၣ်အဝၤမဲာ်ဒီးဟီဝဲဒၣ်န့ၣ်, ပှၤတၢ်ဒုးမၤနီၤဒ်လဲၣ် တဲဝဲ ကၠီဖိၣ်ဃဲဧၢ, နၤဒုးနီၤ နက့ၤသဒၣ်ကွံာ်ယၤနီၤ. တဲဝဲမၤတသ့မၤတဘၣ်ဘၣ် တဲဝဲ, အဒုးတဲဝဲဒ့မုၣ်ဧၢနီၤ မ့မ့ၢ်ကၠီဒုးဘၣ်ဒီးတထံၣ်ညါဒီး ကၠီဒုးကဘၣ်က့ၤလီၤနီၤ. ပှၤတကၠိဖိန့ၣ်နီၤ ဖိၣ်ဃဲန့ၣ်သံဝဲန့ၣ်နီၤ. ဖိၣ်ဃဲသံတဘျီညါန့ၣ်နီၤ မ့မ့ၢ်လၢမိၤဆိဒုးဟဲဃီၤလံနီၤ. မိၤဆိဟဲဃီၤန့ၣ်နီၤ လဲၤဖီၣ်ထီၣ်ဝဲဒၣ်စု ဖဲအဖီၣ်တံၢ်ဃာ်ဝၤခါဒုးနီၤ တဘၣ်နီတမံၤဘၣ်နီၤ. ပှၤနီၤ တထံၣ်ညါဒီးဖီၣ်ဝဲဒၣ်ဒီးအ့စ့ဘဲလီၤနီၤ. တကၠိဖိန့ၣ်နီၤ တုၤလၢဝဲထုးဖးသးကွံာ်ဒီးအဝၤန့ၣ် မိၤဆိဖီၣ်ဃီၤဒ်နီၤ ဖုးဘၣ်ညီသး, အ့ဒီးတၢ်ဒုးပှၤတၢ်ဒုးဖီၣ်ညီတနုာ်နီၤကဲး မ့ၢ်ကိၢ်သွးဒ်သိးမ့ၣ်အူမုၢ်တဲဝဲ. မိၤဆိန့ၣ်ထုးထီၣ်ညီလၢပျံၤတဘိနီၤ. မိၤဆိထုးထီၣ်ညီလၢပျံၤတဘိဒီး ပစဲးထီၣ်ဝဲဒၣ်စုဒီး ပဟးက့ၤမူဝဲဒၣ်ဒ်သိးပှၤဟးက့ၤမူကျီပနၢ်န့ၣ်နီၤ မၤဝဲဒၣ်ယါန့ၣ် ဟးက့ၤမူဟးက့ၤမူနီၤ ပှၤလဲၤန့ၢ်အီၤမိၤဆိဒီးနီၤ လီၤဘှံးလီၤတီၤနီၤ ပှၤတၢ်ဒုးလီၤဘဲနီၤ မ့မ့ၢ်တၢ်မံၤဒုးလီၤဒိနီၤ ဟးတကဲဟးတကီလၢၤဘၣ်နီၤ. ဟးက့ၤမူဒၣ်ယါန့ၣ်နီၤ ဟးက့ၤမူဟးက့ၤမူနီၤ ဟးက့ၤဟးက့ၤဝဲန့ၣ် တုၤဝဲဒၣ်လၢနတဲကစၢ်စီၤပၤ အခူဝ့ၢ်န့ၣ်နီၤ. ဟးက့ၤတုၤလၢကစၢ်စီၤပၤအခူဝ့ၢ်တထံၣ်ညါနီၤ ပှၤကစီၤပၤပျဲၢ်ဖိဘီၣ်ဖိနီၤ လဲၤတဲဘၣ်ဝဲအီၤန့ၣ်နီၤ ပှၤ အဒုးတဲဝဲကစၢ်စီၤပၤဧၢနီၤ မ့မ့ၢ်တထံၣ်ညါဒီးတဲဝဲ မိၤဆိဒုးဟးက့ၤလံတဲဝဲ, မိၤဆိဟးက့ၤဒုးကိာ်ဘိတဲာ်တဲဝဲ, အါ ကိာ်ဘိတဲာ်န့ၢ်ဝဲလဲၣ်တဲဝဲ ပၢ်လၢတဲဝဲ မုၣ်ကနီၤလၢဒိၣ်တၢ်ဂ့ၤဂ့ၤနီၤ ပှၤလီၤအဲၣ်လီၤကွံတဂၤဒီးတဲဝဲ, ဟ့ တဲဝဲမ့ၢ်ဧါတဲဝဲ, ပှၤနတဲကစီၤပၤသ့ၣ်ကစီၤပၤနးဘှံးလီၤနီၤ. ပှၤတထံၣ်ညါန့ၣ်နီၤ ဝဲလဲၤထီၣ်ဝဲဒၣ်န့ၣ်နီၤ ဝဲလဲၤထီၣ်ဝဲကွၢ်လီၤ ပှၤပိာ်မုၣ်နၤဒုးဒိၣ်တၢ်ဒုးဂ့ၤသ့ဝါဂီၤနီၤ မ့မ့ၢ်လၢမိၤဆိန့ၣ်တၢ်တဲ အအံၤ နီၢ်ကစၢ်စီၤပၤတဲဝဲ နကစၢ်ဖီၣ်န့ၢ်ယီၤတဲဝဲ, ဖီၣ်လၢနစုရ့ၣ်အီၤတဲဝဲ, ပှၤတထံၣ်ညါန့ၣ် အဝဲတသ့ၣ်ညါဝဲဒၣ်နီၤ, ဝဲလဲၤဖီၣ်ပၠးဒၣ်န့ၣ်နီၤ တၢ်ကိၢ်လိာ်ဒ်သိးမ့ၣ်အူန့ၣ်နီၤ, ပှၤနီၤ ကစီၤပၤကွၢ်လီၤညီစုဒ်အံၤနီၤ စုလီၤဘျိးညီန့ၣ်, အိၣ်ဒီးမ့ၢ်ဝဲလၢနီၤ အ့ဒီး တၢ်မုၣ်ဒီးဒိၣ်တၢ်ဂ့ၤသ့ဝါဂီၤ ကိၢ်ပသ့ၣ်မးဒ်သိးမ့ၣ်အူဒုနီၤ, မၤဒီးကၢ်လဲၣ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ တၢ်တဲအီၤအံၤ နဘၣ်မူလၢပျံၤတဘိလီၤနီၤ, တထံၣ်ညါန့ၣ်နီၤ ဝဲက့ၤမူလီၤန့ၢ်ဝဲဒၣ်လၢနတဲလၢကစီၤပၤ အခူဝ့ၢ်နီၤ လၢနတဲအဒၢးကိးပူၤန့ၣ်နီၤ, အအံၤ တဲဝဲကစၢ်စီၤပၤ နကစၢ်ကွၢ်ကျဲက့ၤအီၤနီၤ နကစၢ်မၤက့ၤအီၤတဲဝဲ, မ့မ့ၢ်သးနီၤ သးတမၤဘူးဘၣ်နီၤ, တၢ်မ့ၢ်တၢ်လၢနကဒုးထီၣ်ယၤလၢနတဲနပျဲၢ်ခီၣ်ထံးဒုနီၤ နကဘၣ်ဒုးထီၣ်ယၤဒုတဲဝဲ နကဘၣ်ဒုးထီၣ်ယၤလီၤနီၤ, ပှၤမ့မ့ၢ်ကစီၤပၤဒုနီၤ ဆိကမိၣ်ပာ်တၢ်လံ ဝဲဒုခဲမနၤဒု ဝဲဒုတၢ်မုာ်တၢ်ပျီၣ်ဒုကဘၣ်အိၣ်ထီၣ်ဒီးယၤတထံၣ်ဧဲနီၤ, ပှၤနီၤလၢနတဲမုၢ်နၤခီဒီးကစီၤပၤဒုနီၤ ကလဲၤအဲၣ်ဒိးဖုလဲၤဖုသူဝဲယၤဒုနီၤ, ပှၤလၢလဲၤဘူးထီၣ်ဒီးကိၢ်သွးလီၤ, အ့ဟ့နီၤ ကစီၤပၤဒု တၢ်တခါဒုတၢ်လၢ်လဲၣ်နီၤ, လၢလဲၤဘူးထီၣ်ဒီးကိၢ်သွး လၢဖီၣ်တစဲးဒီးလီၤဘျိးနီၤ, ပှၤတထံၣ်ညါန့ၣ်ကစီၤပၤကနၣ်ထံယၤ တၢ်ဒုမၤဘူးဘူးလံပၠးလီၤနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲဟးက့ၤတဲဝဲဒၣ်နတဲအပျဲၢ်မိၤဆိန့ၣ်, အ့ဟ့ဒီးတဲဝဲပျဲၢ်မိၤဆိ, ဘၣ်ဃးလၢပှၤပိာ်မုၣ်တဂၤဒုတဲဝဲ မ့ၢ်ပိာ်မုၣ်မတၤဒုလဲၣ်နၤတဲဝဲ, ပှၤဖီၣ်ဘူးညီတဘူၣ်နီတစဲးဒီးတဲဝဲ, ကိၢ်လိာ်ကိၢ်သွးမးတဘၢဘၢတဲဝဲ, တၢ်ဒုနကလဲၤအဲၣ်အီၤ နကအဲၣ်အီၤဒု ပှၤနအဲၣ်အီၤသ့ဝဲလဲၣ်တၢ်ယါအံၤတဲဝဲ, ပှၤနီၤ တထံၣ်ညါဒီးကစီၤပၤန့ၣ်ဒုနီၤ အဲၣ်တသ့ဘၣ်န့ၣ် တပျၢ်ကွံာ်ဝဲဒၣ် ပာ်ဝဲဒၣ်ယါန့ၣ်လဲၣ်နီၤ, လၢအလဲၤအဲၣ်လိာ်သးဒီးဖိၣ်ဃဲလၢညါဒီး မ့ၢ်အဲၣ်ဝဲဒၣ်ကလဲၣ်နီၤ အဝဲတဲပၠး, ဒီးပသ့ၣ်ညါဝဲလဲၣ် အဲၣ်လိာ်သးဒီးဖိၣ်ဃဲ ယထံၣ်ဒုးဟးပၠးလိာ်သးခံဒုး တဘၣ်မတၤနီတမံၤမး တဲဝဲ ဖီၣ်လိာ်သးစုဒီး တဲဝဲတဘၣ်ကိၢ်တဘၣ်ဂီၤဒီး တဲဝဲ အ့ဒီးတၢ်ဒုးမ့ၢ်လိၣ်ယဲၢ်ကလဲၣ်နီၤ တၢ်ဒုးသးလၢနတဲ ဖိၣ်ဃဲအီၤန့ၣ်နီၤ အဝဲဘၣ်သူၣ်ဘၣ်သးဝဲဒၣ်နီၤ အဝဲန့ၣ်တဘၣ်တၢ်နီတမံၤဘၣ်နီၤ. ပှၢ်နီၤ တထံၣ်ညါဒီးကစီၤပၤဒီး အ့ဟ့နီၤ တၢ်ဒုး ယကဘၣ်မၤဒီးကလဲၣ်နီၤ တဲဝဲပျဲ ပှၢ်တဲဝဲ ယမၤစၢၤနၤတသ့လၢၤဘၣ် တဲဝဲကစၢ်စီၤပၤ, တၢ်လၢနၤတၢ်ဒုး တၢ်လီၤကီတခါဒီး အမျိုးအတလၢအံၤ တဲဝဲ အဒုးတဲဝဲ ယမၤစၢၤနၤတသ့ဘၣ် တဲဝဲ, ဒီးနအဲၣ်အီၤမ့ၢ်တသ့လၢၤဘၣ် တပှၢ်တၢၢ်ဒီး တဲဝဲ နပျၢ်ကွံာ်အီၤဒီး တဲဝဲ, အပျၢ်ကွံာ်သးမုာ်ဝဲလဲၣ် တဲဝဲ, ပှၤဒုးနီၤ ယအဲၣ်အီၤမ့ၢ်တသ့ဘၣ် တပှၢ်တၢၢ်ဒီးနီၤ အိၣ်ဒၣ်လၢနီၤ ယကမၤသံဝံၤအီၤလဲၣ် တဲဝဲ. အ့နီၤ မိၤဆိန့ၣ်ကနၣ်ထံယါလံဧါဒီး အဲၣ်မ့ၢ်တသ့ဒီးပျၢ်ကွံာ်အီၤနီၤ အဲၣ်မ့ၢ်တသ့ဒီးလၢကမၤသံဝံၤနီၤ ကစီၤပၤဒုးနီၤ ကစီၤပၤသူၣ်တဂ့ၤသးတဂ့ၤမးနီၤ. ပှၢ်နီၤ အဝဲပာ်ဝဲဒၣ်ဖဲန့ၣ်ထီၣ်ဘးညီလၢနီၤ တနွံယၤခံနွံယၤယဲနီၤ, တုၤလၢထီၣ်ဘးတနွံယၤခံနွံယၤဒီး ပှၤကမ့ၢ်ဘူးဒီးကမ့ၢ်ဘူးတဘူးနီတထံၣ်ဒီးနီၤ တၢ်မၤတခိၣ်ဒုးနီၤ, ဝဲဆိကမိၣ်လိာ်သး အၢ တၢ်ဒုးနီၤ တမၤဃုာ်တမၤဘူးတမၤတံၢ်လၢၤဘၣ်ဝဲဒီး ယကမၤသံဝံၤညီဒီးတၢ်ယၤအံၤ. ပှၢ်နီၤ ဘၣ်တနံၤန့ၣ်နီၤ အဝဲကိးထီၣ်ဝဲဒၣ် နတဲကၠီဖိၣ်ဃဲမါန့ၣ်နီၤ တၢ်သူတၢ်ပိာ်မုၣ်န့ၣ် ဝဲဘံထီၣ်ဝဲဒၣ်စုန့ၣ်နီၤ မၢဝဲဒၣ်အပျဲၢ်ဟဲမူနၤလၢတၢ်ပျီပူၤနီၤ. ပှၢ်နီၤ ကစီၤပၤန့ၣ်ထုးထီၣ်ဝဲဒၣ်ဒီးနးဖးထီတဘ့ၣ်နီၤ, အၢနီၤ ပှၢ်ဒုးတဲဝဲ ယကဘၣ်မၤသံဝံၤလီၤတဲဝဲ, ယမ့ၢ်တမၤသံဘၣ်ဒုးတသ့ဘၣ်နီၤ. ပှၢ်နီၤ တထံၣ်ညါန့ၣ်နီၤ မၤတသ့မၤဘၣ်ဘၣ်. ပှၤကၠီဖိၣ်ဃဲမါန့ၣ်နီၤ ကစၢ်သ့ၣ်ညါလိာ်သးဒ်နီၤ မ့မ့ၢ်ယၤဒီးနီၤ တၢ်တနံၤညါန့ၣ် ဘၣ်ဒီးယမုၢ်နံၤဟဲတုၤအိၣ်ယၤလံနီၤ, ယမုၢ်နံၤဟဲတုၤအိၣ်ယၤလၢနီၤ ယကဘၣ်သံလံနီၤ ကစၢ်ဒုးနီၤ သ့ၣ်ညါလိာ်သးနီၤ. ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ်နီၤ ပျဲၢ်မူထီၣ်န့ၢ်အဝံၤတဘျီညါဒီးနီၤ ကစီၤပၤန့ၣ် လဲၤဃီၤဝဲဒၣ်ရီၤရီၤရီၤနီၤ, လဲၤဃီၤဒၣ်ရီၤရီၤန့ၣ်နီၤ ထုးထီၣ်ဝဲဒၣ်လၢအနးဖးထီတဘ့ၣ်န့ၣ်နီၤ, ထုးထီၣ်ဝဲဒၣ်အနးဖးထီတဘ့ၣ်န့ၣ်နီၤ ပှၢ်ပတဒးဝဲ နတဲအကိာ်ဘိန့ၣ်နီၤ ဖြးဒီး နတဲခိၣ်တၢ်ဃံလီၤတညီပၢ်နီၤ. ပှၢ်မ့မ့ၢ်လၢနတဲကၠီဖိၣ်ဃဲမါန့ၣ်နီၤ ပသံဝဲန့ၣ်နီၤ, ပှၢ်တုၤလၢတၢ်သံတဘျီန့ၣ်နီၤ ကစီၤပၤနီၤ သူၣ်မုာ်သးမုာ်နီၤ တထံၣ်ညါန့ၣ်နီၤ, ပှၢ်ကစီၤပၤသူၣ်မုာ်သးမုာ်တဘျီညါန့ၣ် ဝဲဟ့ၣ်လီၤက့ၤဒၣ်နတဲအပျဲၢ်ဒီဘ့ၣ်န့ၣ်နီၤ ဝဲဟးက့ၤဒၣ်န့ၣ်, ဝဲဟးက့ၤဟးက့ၤဒီးဟးက့ၤအိၣ်က့ၤဒၣ်လၢနတဲလၢခူလၢဝ့ၢ်န့ၣ်နီၤ, ဒ်သိးလၢနတဲဖိၣ်ဃဲမါန့ၣ်နီၤ အတၢ်သံဖဲန့ၣ်ဝံၤတဘျီန့ၣ်နီၤ ပှၢ်နီၤ မ့မ့ၢ်ဒ်သိးလၢအကလၤနီၤ က့ၤက့ၤဝဲဒၣ်လၢနတဲလၢပျုၤန့ၣ်နီၤ, က့ၤလၢပျုၤအီၤန့ၣ်နီၤ တိၢ်လီၤဝဲဒၣ်သးဒီးနတဲဒီးအဝၤဖိၣ်ဃဲန့ၣ်နီၤ, တိၢ်လီၤသးတထံၣ်ညါနီၤ ပှၤဖီဟုဖီလၢ်လိာ်သးနီၤ ပှၢ်တဲဝဲ အဒုးတဲဝဲဒ့မုၣ်နီၤ ခါန့ၣ်ဒုးတဲဝဲနဟးက့ၤကၠိယၤလံမး, အၢ ဒီးတဲဝဲ ယအိၣ်လၢန့ၣ်သ့ၣ်ဒုးပှၢ် ယအိၣ်တမုာ်ယဲဘၣ်နီၤ, ဒီးကစီၤပၤနီၤ မ့ၢ်ပှၤတဂၤလၢသူၣ်တဂ့ၤသးတဝါဘၣ်, ဒီးခိၣ်ဃိန့ၣ်ဒုးတဲဝဲ နီၤ ယအဲၣ်ဒိးထံၣ်နၤဒီးတဲဝဲ ယဟးက့ၤအိၣ်ကဒါက့ၤတနၤလၢအီၤဒုးမုာ်ဒၣ်ဟီတဲဝဲ, ပှၢ်မ့မ့ၢ်လၢနတဲကစီၤပၤဟီန့ၣ်နီၤ အိၣ်ဒီးဝဲဒၣ်ဖဲန့ၣ်ဒုးနီၤ နတဲတယံာ်တမီၢ်န့ၣ်နီၤ မၢဒီးဝဲလၢနတဲအပျဲၢ်ဖိဘီၣ်ဖိန့ၣ်နီၤ, အပျဲၢ်ဖိဘီၣ်ဖိဒ်သိးလၢနတဲမိၤဆိတၢ်န့ၣ်မးနီၤ, မိၤဆိတၢ်န့ၣ်ဒုးနီၤ လဲၤဃုအီၣ် မၢဒီးဝဲအတၢ်လဲၤဃုအီၣ်လဲၤဃးအီၣ်ထီၣ်လံနီၤ, တၢ်ဟဲဃုအီၣ်တၢ်ဟဲဃးအီၣ်ထီၣ်ဒီး ဟဲဃုဒၣ်ဖဲလ့တဖျၢၣ်န့ၣ်အပူၤန့ၣ်ဒုးနီၤ, လ့တဖျၢၣ်န့ၣ်အခိၣ်အဃၢၤန့ၣ်နီၤ ဟဲကွၢ်ဒၣ်ဒုးနီၤ ဘၣ်ဃးလၢတၢ်ဖိတၢ်လံၤနီၤ တအိၣ်ဝဲနီတမံၤလၢၤဘၣ်နီၤ, ပှၢ်နီၤ တၢ်ဒုး တၢ်လီၢ်တကျးဒီးလၢညါဒီး ဒ်သိးလၢဖိၣ်ဃဲဒီးမါအိၣ်ဒံးခါဒီး ယဟဲဃုအီၣ် ယဟဲဃးအီၣ်ဘၣ်ဒီး မ့မ့ၢ်လၢတၢ်တဘျီညါန့ၣ် တဲဝဲယဟဲဃုအီၣ် ယဟဲဃးအီၣ်ဒီး ယဘၣ်ထံၣ်တၢ်နီတမံၤလဲၣ်လဲၣ်နၤ တၢ်တခါဒီးတၢ်လၢ်လဲၣ်နၤနီၤ. ပှၢ်နီၤ ဖဲန့ၣ်ဆၢကတီၢ်ဒီးဝဲက့ၤဝဲဒၣ်ဒီး ဝဲက့ၤတဲဝဲကစၢ်စီၤပၤန့ၣ် ပှၢ်ကစၢ်စီၤပၤဧၢ တဲဝဲ ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီးနီၤ ပှၤယဃုအီၣ်ယဃးအီၣ်ဒီးနီၤ ယဘၣ်ထံၣ်လဲၣ်လဲၣ်တဲဝဲ အ့ဒီးလၢအပူၤကွံာ်ဒီး ယလဲၤဃုအီၣ်ယလဲၤဃးအီၣ်ဒီး ယထံၣ်ဒီးနီၤ မ့မ့ၢ်တၢ်တဘျီညါဒီးနီၤ ပှၤတထံၣ်လဲၣ်လဲၣ်နီၤ. ကစၢ်စီၤပၤတဲအီၤ ပှၢ် အဒုးတဲဝဲလိဂီၤဒုးနကဘၣ်လဲၤတဲဝဲ နကဘၣ်လဲၤဝံအီၣ်ဒီးဘုဘ့ၣ်ဘုသးနီၤ. ဘၣ်သ့ၣ်သ့ၣ်ဒုးတဲဝဲ ပှၤတၢ်ဖိတၢ်လံၤဒုးနီၤ အဝဲတအိၣ်အါလၢၤဘၣ်မးတဲဝဲ ဘၣ်သ့ၣ်သ့ၣ်ဒုးနကဘၣ်အိၣ်ခိးဒ်သိးလၢချၢၣ်န့ၣ်တဲဝဲ နကဘၣ်အိၣ်ခိးလၢချၢၣ်န့ၣ် ပှၤဒ်သိးတၢ်ဖိတၢ်လံၤမ့ၢ်ဟဲအီၣ်ဒီးတဲဝဲ နကဘၣ်ခးအီၣ်က့ၤကန့ၣ်လီၤတဲဝဲ. အၢဒီးနီၤ ပှၢ်ပျဲၢ်မူဆိဒုးဒ်သိးလၢကစၢ်စီၤပၤတဲအီၤန့ၣ်ဒုး ဝဲမၤယံလီၤနီၤ. ပှၤတထံၣ်ညါန့ၣ် မုၢ်ဆ့ၣ်ထီၣ်ဒီးန့ၣ်နီၤ ဝဲဝံထီၣ်ဝဲဒၣ်ဒီးနတဲဒီးဘုဘ့ၣ်ဒီးဘုသးန့ၣ်နီၤ တၢ်လီၢ်တဘ့ၣ်န့ၣ်ဟီန့ၣ် ဒ်သိးလၢနတဲ လ့တဖျၢၣ်န့ၣ်ဟီန့ၣ်ဒီးပှၢ်နီၤ ဖဲလၢနတဲဖိၣ်ဃဲဒီးမါတအိၣ်လၢၤဘၣ်ဆၢကတီၢ်န့ၣ်ဒုးနီၤ တၢ်လီၢ်တဘ့ၣ်န့ၣ်နီၤ ပှၤမ့ၢ်လဲၤန့ၣ်နီၤ အါတက့ၢ်လၢမၤကဒါပှၤမဲာ်နီၤ ပှၤသံဖျိးယါန့ၣ်လီၤနီၤ. ပှၤမိၤဆိလဲၤဝဲဒၣ်န့ၣ်နီၤ မိၤဆိလဲၤဝဲဒၣ်န့ၣ်နီၤ ပှၤမိၤဆိလဲၤနီၤ ဖီအီၣ်တ့ၤအီၣ်လၢမုၢ်နၤခီန့ၣ်နီၤ ဖီအီၣ်တ့ၤအီၣ်ဝံၤတဘျီညါန့ၣ်ဒီးတၢ်ဒုးပှၤနီၤ ဝဲမံနီၤနၤဖဲန့ၣ်နီၤ ဝဲမံနီၤဒၣ်ဒီးအ့ဒီး လၢကၠီၣ်ထီၣ်မဲာ်ဒီး ထံၣ်တၢ်လၢတဲတၢ်တဂ့ၤတၢ်တဝါမးနီၤ ထံၣ်လၢတဲပူၤတဲပြဲၢ်နီၤ ပှၤနီၤ မိၤဆိတပျံၤဝဲဒၣ်လံနီၤ. မိၤဆိပျံၤဝဲဒၣ်တဘျီညါနီၤ ဝဲပျီလီၤလံနီၤ. ဝဲပျီပျီဒီးဝဲဟးက့ၤမံနီၤဝဲဒၣ်လၢ နတဲချၢခီ လၢနတဲချၢခီၣ်ထံးန့ၣ်နီၤ. ဝဲဟးက့ၤမံနီၤဝဲဒၣ်လၢချၢခီၣ်ထံးတထံၣ်ညါန့ၣ်နီၤ ပှၤနီၤ ဝဲမံမံလၢမုၢ်ဝါထီၣ်န့ၣ်နီၤ ပှၤဝဲကွၢ်ထီၣ်ဒၣ်လၢချၢခံန့ၣ်နီၤ. ဝဲကွၢ်ထီၣ်ဝဲဒၣ်လၢချၢခံဒီး တထံၣ်ဝဲနတဲထိၣ်ဖိလံၣ်ဖိနီတဘ့ၣ်ယဲဘၣ်နီၤ. အ့ဟ့ဒီးတၢ်တခါဒုးတၢ်လီၤဆီဒၣ်လဲာ်နီၤ. ပှၤနီၤ ဒ်သိးလၢနတဲဖိၣ်ဃဲဒၣ်မါန့ၣ်နီၤ ဒီမိၢ်ဝၤခံဂၤန့ၣ်နီၤ လိၣ်ကဲထီၣ်ဝဲဒၣ်သးလၢနတဲဂုၢ်ဖးဒိၣ်န့ၣ်တဘိနီၤ. လိၣ်ကဲထီၣ်သးလၢနတဲဂုၢ်ဖးဒိၣ်တထံၣ်ညါန့ၣ်နီၤ ပှၤနီၤ ဒ်သိးလၢနတဲဒ်သိးမိၤဆိန့ၣ်နီၤ ဝဲထံၣ်ဒၣ်န့ၣ်နီၤ ဝဲပျံၤဝဲဝဲဖုးဝဲအ့ဒီးတဲဝဲ ဂုၢ်ဖးဒိၣ်ကဒီးတထံၣ်ဘၣ်နီတဘျီဒီးနီၤ ပှၤနီၤ မိၤဆိဒီးပျံၤတၢ်ဖုးဒီးနဟးလၢပှၢ်တဘ့ၣ်နီၤပူၤနီၤ လဲၤတဘၣ်က့ၤတဘၣ်လၢၤဘၣ်နီၤ လဲၤတလိၣ်လိၣ်ဒီး ပၢၢ်နတဲတခါလီၢ်လီၤနီၤ လဲၤတလိၣ်လိၣ်ဒီးက့ၤကဒါက့ၤလီၢ်လီၤ. အ့ဟ့ဒီး ပှၢ်တဘ့ၣ်ဒုးယဟဲလၢညါဒီးတကါအံၤဒီး တၢ်တဘျီညါဒုး လီၤတိၢ်လီၤဆီရၤလံနၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် မိၤဆိဒီးနီၤ မၤတသ့မၤတဘၣ်ဒီးနီၤ ဝဲဟးတိၢ်တလိၣ်လိၣ်ဝဲပျံၤတၢ် ဝဲဟးတိၢ်တလိၣ်လိၣ်ဝဲပျံၤတၢ်နီၤ ကမ့ၢ်ဝဲပျံၤတၢ်န့ၣ်နီၤ ဝဲယီၤကၢ်ဝဲန့ၣ်နီၤ ပှၤနတဲမိၤဆိန့ၣ်နီၤ ဝဲသံဝဲန့ၣ်နီၤ ပှၤတထံၣ်ညါန့ၣ် ဝဲသံတဘျီညါန့ၣ် မ့မ့ၢ်လၢနတဲကစၢ်စီၤပၤန့ၣ်နီၤ အိၣ်ခိးလဲၤလိယၤနီၤ အိၣ်ခိးအိၣ်ခိးပှၤထီၣ်ဘးလၢဒီဒီနွံလံနီၤ ထီၣ်ဘးလၢဒီဒီနွံတဘျီညါန့ၣ် ပှၤနီၤ ကစၢ်စီၤပၤန့ၣ်နီၤ အိၣ်ခိးအိၣ်ခိးအ့ဟ့ဒီးတဲဝဲ သးပျဲၢ်မိၤဆိတၢ်ဒုးနီၤ တထံၣ်ညါဒုးနီၤ ဘၣ်ပၢၢ်ထီၣ်ဒ်လဲၣ်နၤနီၤ ပှၤနီၤ တၢ်ဒုးကမၢဝဲအပျဲၢ်အဘီၣ်ဒီးလဲၤဃုဝဲဒီးတမၢဝဲဒၣ်ယဲဘၣ် တၢ်ဒုးယကဘၣ်ဒွးပၠးလၢဝံလၢမီၢ်တထံၣ်ဧါဒုးနီၤ ကဲ ပျဲၢ်ဖိဘီၣ်ဖိတဲဝဲ နလဲၤကိးန့ၢ်ယၤလၢဝံလၢမီၢ်ဒၣ် ယကမၢဒွးပၠးမိၤဆိတၢ်ထံၣ်ဧါနၤတဲဝဲ အၢဒီးနီၤ တထံၣ်ညါန့ၣ်နီၤ အပျဲၢ်ဖိအဘီၣ်ဖိန့ၣ်နီၤ လဲၤကိးန့ၢ်ဝဲဒၣ်လၢ နတဲလၢဝံလၢမီၢ်န့ၣ်နီၤ လဲၤကိးန့ၢ်အဝဲဒၣ်ဝံတဘျီညါန့ၣ် ပှၤတၢ်ဟဲလံနၤ ဒီးဘၣ်ဒီးယဲၢ်တၢ်မနုၤလဲၣ်နၤ တဲဝဲကစၢ်စီၤပၤနကိးယၤ အပှၤအံၤနီၤ ယပျဲၢ်မိၤဆိဒုးနီၤ ယမၢအီၤဒီးကျၢၤကတၢၢ်အိၣ်တဂၤလဲၣ်တဲဝဲ ခါကန့ၣ်ဒုးတဲဝဲအ့ဟ့ဒီး အတၢ်လဲၤလၢပှၢ်ခိၣ်လၢပှၢ်ပူၤဒီး လီၤမၢ်ညီနံၤညီလၢတနွံခံနွံလံတဲဝဲ အတၢ်တဟးက့ၤပၢၢ်ထီၣ်နီတထံၣ်ဒံးဒီးပှၤနီၤ မ့ၢ်အတၢ်လဲၤတုၤဖဲလဲၣ်က့ၤတုၤဖဲလဲၣ်နီၤ ပှၤသးတယာ်ဘၣ်ဘၣ်လဲၣ်နၤ အခိၣ်ဃိန့ၣ်ဒီး တဲဝဲနဒွးန့ၢ်ဝဲယၤတထံၣ်ဧါနၤတဲဝဲ အၢဒီးတဲဝဲ မ့တမံၤမ့တမံၤဒီးသးကဒွးန့ၢ်ဒီးနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ပှၤ နတဲသရၣ်န့ၣ်ဒွးဒၣ်န့ၣ်နီၤ ဒွးဒီးဒွး ဒွးဒီးဒွး ပှၤဝဲဒွးဒွးနီၤ တကၠိဖိနီၤ အတၢ်ဆၢထီၣ်လံ ကဲ အဒုးတဲဝဲကစၢ်စီၤပၤ တထံၣ်ညါဒီးနီၤ ယဒွးနၤဒုးအဆၢထီၣ်လံနီၤ မ့ၢ်အဘၣ်နသးမုာ်အတမုာ်ဧါဒုးနီၤ ယတသ့ၣ်ညါဘၣ်နီၤ အဒုးတဲဝဲ ယကတဲပျးနၤလီၤတဲဝဲ အဝဲတဲတခီတဲဝဲ မုၢ်သးကနၣ်လံတဲဝဲ ပှၤ အဒုးမ့ၢ်ဘၣ်ဃးလၢနပျဲၢ်တဂၤန့ၣ်နီၤ ခါကန့ၣ်ဒုးတဲဝဲ အတၢ်တအိၣ်လၢၤဘၣ်နီၤ အတၢ်မ့ၢ်အိၣ်ဒုးဟးက့ၤတုၤလၢနအိၣ်ဖးယံာ်လံဒီး တအိၣ်လၢဖဲလီၤတဲဝဲ အၢနီၤ မ့ၢ်တဲနၤလိၤလိၤဒီးနီၤ နပျဲၢ်တဂၤဒုးနီၤ ပှၤနီၤ အတၢ်သံလံတဲဝဲ အ့ဒီးကစီၤပၤန့ၣ် ခိၣ်ကဖီထီၣ်ညီရူၤတဲဝဲ ဒီးအဘၣ်ဒီးယဲၢ်တၢ်မနုၤလဲၣ်နၤတဲဝဲ အၢနီၤ တဒံးဘၣ်ဂၤဘၣ်နီၤ ခီဖျိလၢနီၤ ပှၢ်တဘ့ၣ်န့ၣ်နီၤ လၢအပူၤကွံာ်န့ၣ်နီၤ ဝဲလဲၤဃုအီၣ်ဝဲလဲၤဃးအီၣ်ဒုးဘၣ်တပှၢ်လီၤ. ဖဲလၢနီၤ နၤဒုးနမၤသံဖိၣ်ဃဲအမါန့ၣ်ဒီး အဝဲန့ၣ်နီၤ မၤသံဖိၣ်ဃဲန့ၣ် ဝဲလဲၤဃုအီၣ်ဝဲတၢ်လၢပှၢ်တဘ့ၣ်ပူၤနီၤ ပှၢ်တဘ့ၣ်န့ၣ် ကဲကဒါတဲပှၢ်လၢအဒူအကိနီၤ ပှၢ်လၢအဆူၣ်နီၤ ပှၢ်တဘ့ၣ်န့ၣ်ဒုး အတက့ၢ်လၢပှၤမ့ၢ်လဲၤဒုးနီၤ အတက့ၢ်လၢပှၤဟးဖျိးလီၤတဲဝဲ ပှၢ်နီၤ တထံၣ်ညါဒီးကစီၤပၤန့ၣ် ကနၣ်ထံၣ်ယၤတၢ်ဒုးမ့ၢ် ဒ်သိးလၢဝံသရၣ်တဲဒၣ်ဒုးမ့ၢ်လီၤတံၢ်ယၤတၢ်ဒုး လီၢ်ဂီၤဒုးနီၤ ယကမၢပၠးလၢ ယပျဲၢ်ဒုးလဲၤဃုပၠးဒ်အတဲဝဲ အၢ ပှၤ အဒုးတဲဝဲ နတဲနၤဒ်အဂၤဒုးတဲနၤတသ့လၢၤဘၣ်နီၤ ကစၢ်စီၤပၤတဲဝဲ ခါန့ၣ်ဒုးတဲဝဲယကက့ၤလီၤနီၤ ပှၤ မ့မ့ၢ်လၢနတဲသရၣ်ဒွးဒၣ်ဒီး ဟူးထီၣ်တဖၣ်က့ၤဝဲဒၣ်န့ၣ်နီၤ ပှၤဖဲန့ၣ်ဆၢကတီၢ်န့ၣ်ဒီး ဒ်သိးလၢမိၤဆိတၢ်န့ၣ်နီၤ ပှၤကထီၣ်က့ၤလၢအလီၢ်ဒုးတအိၣ်ဘၣ်နီၤ ပှၤကလဲၤဃုအီၣ် ပှၤကလဲၤဃးအီၣ်တအိၣ်ဘၣ်န့ၣ်နီၤ ဒ်သိးကစီၤပၤအပျဲၢ်ဟီဒုးလၢကဲမိၤဆိဃုအီၣ်ဃးအီၣ်လၢအသ့ဟီဒုးတအိၣ်လၢၤယဲဘၣ်နီၤ တထံၣ်ညါန့ၣ်နီၤ အဝဲတဲဝဲဒၣ်ပျဲၢ်ဖိဘီၣ်ဖိန့ၣ်နီၤ ကဲပျဲၢ်ဖိဘီၣ်ဖိတဲဝဲ သုလဲၤလီၤဝဲဒ်သိးလၢဒူပူၤတဝီပူၤထံၣ်ဧါနၤတဲဝဲ သုလဲၤလီၤကွၢ်ဝဲဒ်သိးလၢဒူဖိတဝီဖိန့ၣ် လၢအကဲမိၤဆိန့ၣ်အိၣ်ယၤတဲဝဲ အကဲမိၤဆိမ့ၢ်အိၣ်တခီန့ၣ်တဲဝဲ မ့ၢ်ဟဲထီၣ်လၢယအိၣ်တထံၣ်နီၤ ပှၤတထံၣ်ညါဒီးကစီၤပၤပျဲၢ်ဖိဘီၣ်ဖိန့ၣ် ပဖျိလီၤဝဲဒၣ်လၢနတဲဒူပူၤသဝီပူၤန့ၣ်နီၤ. ဖျိလီၤဝဲဒၣ်လၢနတဲဒူပူၤသဝီပူၤတဘျီညါန့ၣ် လဲၤစးဝဲဒၣ်လၢဒူဖိသဝီဖိန့ၣ် ပှၤအဒုးတဲဝဲဒူဖိသဝီဖိနီၤ, ဒ်သိးလၢနီၤ ပှၤကဲမူးဆိန့ၣ်အိၣ်ယၤတဲဝဲ, ပှၤကဲမူးဆိမ့ၢ်အိၣ်တခီန့ၣ် ခါကန့ၣ်ဒုးတဲဝဲကစၢ်စီၤပၤဒီးနီၤ မၢလီၤဝဲဒၣ်နီၤ, မ့ၢ်လဲၤထီၣ်ညီလၢအအိၣ်တထံၣ်တဲဝဲ ပှၤတဲဝဲ ပှၤကဲမူးဆိဒုးအိၣ်မးတဂၤခံဂၤမးတဲဝဲ, တဲဝဲ မ့ၢ်အိၣ်န့ၣ်ဂ့ၤလံနီၤ, ခါကန့ၣ်ဒုးတဲဝဲ ကစၢ်စီၤပၤဒုးမၢလီၤသုဒုးလၢကိၢ်ကိၢ်လၢဂီၤဂီၤလီၤတဲဝဲ, မ့ၢ်သုလဲၤခါကန့ၣ်အံၤလီၤတဲဝဲ, ဒီးမ့ၢ်ဘၣ်လဲၤတလဲၤယၤနီၤ, တထံၣ်ညါန့ၣ်နီၤ အဝဲဟးထီၣ်ဝဲဒၣ်ဒီး ဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤတုၤဝဲန့ၣ် ဘၣ်လီၤဝဲဒၣ်နတဲကစၢ်စီၤပၤန့ၣ်နီၤ, ဘၣ်လီၤဝဲဒၣ်ကစၢ်စီၤပၤတထံၣ်ညါန့ၣ်ဒီး ဘၣ်ဒီးယဲတၢ်မနုၤလဲၣ်နၤ တဲဝဲကစၢ်စီၤပၤ, အပှၤအံၤနီၤ တဒံးဘၣ်ဂၤဘၣ်အံၤ တဲဝဲအဒုးတဲဝဲ, ပှၤခဲမုၢ်ဆ့ၣ်ဒုးတဲဝဲ သုလဲၤဃုန့ၢ်ကယၤလၢယပျဲၢ်မူးဆိရၤန့ၣ်ထံၣ်တဲဝဲ, မ့ၢ်ဘၣ်ဃးလၢအကၠိၣ်ဒုးမ့ၢ်သုကထံၣ်ဒံးယၤတဲဝဲ, သုမ့ၢ်ထံၣ်ဒီးသုဟဲက့ၤကၠီၤန့ၢ်ယၤနီၤ, သုမ့ၢ်တထံၣ်ဘၣ်ဒုးနီၤ တဘၣ်တၢ်နီတမံၤဘၣ်တဲဝဲ, ဒီးနီၤ မ့ၢ်ဘၣ်လဲၤတလဲၤနီၤ တၢ်မူးဆိ အိၣ်ဖဲဒူပူၤသဝီပူၤသ့ၣ် မူးဆိဖးဒိၣ်ယဲဒီးနီၤ, ပှၤနီၤ တထံၣ်ညါန့ၣ်လၢ မုၢ်ဆ့ၣ်ထီၣ်တဘျီညါန့ၣ်နီၤ, ဟဲဟံးန့ၢ်ဝဲဘုဘ့ၣ်ခါသးလၢ နတဲကစီၤပၤအိၣ်ဒီးပၠးထီၣ်လိာ်သးခံဒီးလဲၤဒီးဝဲန့ၣ်နီၤ, ဝဲလဲၤလဲၤလဲၤဝဲတုၤလၢ နတဲဒ်သိး ဖိၣ်ဃဲဒီးအမါနီၤ အလ့ဖးဒိၣ်တဖျၢၣ်န့ၣ်နီၤ တၢ်လီၢ်တလီၢ်န့ၣ်, ဝဲလဲၤတုၤဖဲန့ၣ်နီၤ ဝဲမံလၢမုၢ်နၤခီန့ၣ်နီၤ ပှၤနီၤ ဝဲမံမီၢ်တၢ်ဒုး ဘၣ်လိၣ်တဲလၢၤဘၣ်, ဟးမံမီၢ်တၢ်ဒုးနီၤ အိၣ်ထဲလီၤပျံၤလီၤဖုးလဲၤလဲၤနီၤ, ပှၤလၢကၠီၣ်ထီၣ်မဲာ်ဒီးဟးထံၣ်ကြီတၢ်လီၤ, လၢကၠီၣ်ထီၣ်မဲာ်ဒီးထံၣ်ကြီတၢ်နီၤ ပှၤတထံၣ်ညါန့ၣ်နီၤ, လၢမုၢ်ဝါထီၣ်ဒီးနီၤ ဝဲမံမံနီၢ်သးဒီး ပှၤဝဲဟးဃုတလိၣ်လိၣ်ခံဂၤန့ၣ်ဒီး ပှၤနီၤ က့ၤကဒါက့ၤ နတဲလီၤလီၤနီၤ ဟးခံဂၤန့ၣ်ဒီး တတိၢ်လိာ်သးလၢ န့ၣ်န့ၣ်ဟးဖဲအဘူးအဘူးလီၤအ့ၣ်နီၤ တထံၣ်ညါန့ၣ်ဒီး ကမ့ၢ်လၢအဝဲဟးဟးဖဲန့ၣ်ထီၣ်ဘးလၢနတဲအနွံန့ၣ်နီၤ တအီၣ်ဘၣ်မ့ၤတအီၣ်ဘၣ်ထံဂၤဒီး နတဲလီၤဘၣ်ဒီးသံဒီးဝဲန့ၣ်, ပှၤနီၤ ကစၢ်စီၤပၤအိၣ်ခိးအိၣ်ခိးအ့ၣ်ဒီးယလဲၣ်နီၤ ပှၤခံဂၤအံၤဒီး ယမ့ၢ်လဲၤဃုပှၤညီဒီးတုၤခါဒီး တဟးက့ၤပၢၢ်ထီၣ်ဒံးဒုး လဲၤတုၤက့ၤတုၤညီဖဲလဲၣ်နၤနီၤ, ပှၤန့ၣ်ဘၣ်ဆၢဘၣ်နီၤ လၢန့ၣ်ဟီဒုးသံလၢာ်လံနီၤ, ပှၤတထံၣ်ညါန့ၣ်ဒီး ကစီၤပၤနီၤ သူၣ်တမုာ်သးတမုာ်ဘၣ်နၤနီၤ, အ့ၣ်ဟ့နၤတဲဝဲ ကဲပျဲၢ်ဖိဘီၣ်ဖိတဲဝဲ, ပှၤဒုးတဲဝဲလၢဂီၤဒုးသုလဲၤဃုပၠးဒ်နီၤတဲဝဲ, ပှၤဒုးမၢလီၤလၢပှၤဒူဖိပှၤတဝီဖိသ့ၣ်တဖၣ်နီၤ တကျိးတကျးနီတဂၤမးတဲဝဲ, အဒုးတဲဝဲခဲမုၢ်ဆ့ၣ်ဒုးတဲဝဲ လဲၤဃုပၠးက့ၤလၢသုဒ်နီၤ, ပှၤမုၢ်ဆ့ၣ်ထီၣ်တဂီၤန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ပလဲၤဃုဒၣ်န့ၣ်နီၤ, လဲၤဃုဃုပှၤလဲၤဃုတထံၣ်ညါန့ၣ်နီၤ ထီၣ်ဘးလၢဒီဒီနွံဒီးတဟးက့ၤလၢၤနီၤ, တထံၣ်ညါန့ၣ်ဒီး ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် အသံတ့ၢ်ဝဲဒၣ်ဖဲနတဲပှၢ်တဘ့ၣ်န့ၣ်အပူၤန့ၣ်နီၤ, ဝ့ၢ်နီၤ ကစီၤပၤပျဲၢ်ဖိဒုးလီၤစးထီၣ်မးလီၤစးထီၣ်နီၤ, အါတၢ်ဒုးယကမၢလီၤလၢယပျဲၢ်လဲၤခဲလၢာ်လဲၣ်တဲဝဲတၢ်အံၤ, ပှၤတထံၣ်ညါန့ၣ် ဝဲတဲဒီးပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိတဲဝဲ, ကယဲၢ်မ့ၢ်သုပိာ်ခွါတဒူၣ်လဲၤခဲလၢာ်ဒံးတဲဝဲ, ပှၤတထံၣ်ညါန့ၣ်နီၤ လဲၤဒီးဝဲဒၣ်န့ၣ်, ဝဲလဲၤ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  ပှၤလဲၤတုၤဝဲန့ၣ်ဒုး တၢ်လီၢ်တဘ့ၣ်ဒုးကဲထီၣ်က့ၤပှၢ်လၢနတဲပှၤလဲၤပှၤလီၤမၢ်ဧဲနီၤ တထံၣ်ညါန့ၣ် လဲၤဂၤပှဲၤန့ၣ် လီၤမၢ်ဂၤပှဲၤန့ၣ်လဲၣ်နီၤ, မ့ၢ်ဒီးပျဲၢ်လၢခံတဒူၣ်ဒီးလဲၤတကၠိဖိဒ်နတဲလီၤမၢ်ယၤလၢာ်ကၠီနီၤ, ဝ့ၢ်နတဲကစီၤပၤဒုးနီၤ ကွၢ်လီၤဒၣ်လၢအခူပူၤလၢအဝ့ၢ်ပူၤဒီး အပျဲၢ်ဖိဘီၣ်ဖိဒီးတအိၣ်နီတဂၤလၢၤ တၢ်မၤတခိၣ်ဒုးသံလံဧါဒီးနီၤ, ပှၤနီၤ ကစီၤပၤဒုးနီၤ ပျံၤတၢ်ဖုးတၢ်ဒုးအ့ၣ်ဒီးတၢ်ဒုး ယကဘၣ်မၤတက့ၢ်ဒီးကလဲၣ်နီၤ, ပှၤနီၤ ကစီၤပၤဒုးတၢ်ဒုး ယမၤတဘၣ်ဘၣ်တၢ် ယကလဲၤဃုပၠးနတဲယပျဲၢ်ခံယဲလီၤ, ဝဲဝံၤထီၣ်ဝဲဒၣ်ဒီးအနးဖးထီတဘ့ၣ်ဒီး ဒီးထၢၣ်တဖျၢၣ်ဒီးပစံၣ်လီၤဝဲဒၣ်န့ၣ်နီၤ, ပှၤမ့မ့ၢ်လၢနတဲ အပျဲၢ်မုၢ်သ့ၣ်တဖၣ်န့ၣ်ဒီး တၢ်တဲအီၤနကလဲၤဒီးဖဲလဲၣ်နီၤ တဲဝဲကစၢ်စီၤပၤ, တဲဝဲသုတလိၣ်ကးယၤဘၣ်တဲဝဲ, ယတၢ်လိၣ်ယတၢ်လဲၤအိၣ်ဒီဒူၣ်တဲဝဲ တဘၣ်ဃးဒီးသုဘၣ်, တထံၣ်ညါန့ၣ်နီၤ ကစီၤပၤန့ၣ် ဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤဒီး ပှၤနၤလဲၤတုၤလၢပှၢ်ဖးဒိၣ်တဘ့ၣ်ပူၤအီၤန့ၣ်နီၤ, တထံၣ်ဝဲအပျဲၢ်ဖိဘီၣ်ဖိန့ၣ်နီတဂၤလၢၤဘၣ်နီၤ, ပှၤနီၤ ကစီၤပၤန့ၣ် ဟးဃုဒီးဟးဃု ဟးဃုဒီးဟးဃုနီၤ, အိၣ်တကၠိဖိန့ၣ်နီၤ ဖိၣ်ဃဲ နတဲဖိၣ်ဃဲဖးလ့ကိန့ၣ်နီၤ, ဖိၣ်ဃဲဖးလ့ကိဒီး အမါတၢ်သူတၢ်ပိာ်မုၣ်န့ၣ်နီၤ က့ၤအိၣ်က့ၤလၢပျုၤကီၢ်န့ၣ်နီၤ, တၢ်ဟဲလိာ်ဖျါထီၣ်သးလံနီၤ, တၢ်ဟဲလိာ်ဖျါထီၣ်သးတဘျီညါန့ၣ်နီၤ တၢ်တမၤတၢ်နီတမံၤဘၣ် တၢ်တဲအီၤ, အအံၤ တဲဝဲကစၢ်စီၤပၤဧၢနီၤ, နၤဒုးတဲဝဲပှၤနအိၣ်လၢဒူလၢၢ်ခိၣ်ဒီးနီၤ နမ့ၢ်ပှၤတဂၤလၢနီၤ သူၣ်အၢသးအၢနီၤ နခါကန့ၣ်ဒုးတဲဝဲ နဟဲတုၤမးလၢ တဲဝဲသးတၢ်လီၢ်သးတၢ်ကျဲလံမးဒီး နဟဲဃုညီတၢ်မနုၤလဲၣ်နီၤ. ပှၤမ့မ့ၢ်လၢကစီၤပၤနီၤ ပျံၤတၢ်ဖုးတၢ်တမ့ၢ်ဘၣ် တဲဝဲသးဟဲဃုက့ၤ သးပျဲၢ်ဖိသးဘီၣ်ဖိ တဲဝဲ သးပျဲၢ်ဖိသးဘီၣ်ဖိသ့ၣ်တဖၣ်ဒီးနီၤ သးမၢလီၤဒုးနီၤ ပှၤနီၤ သးတထံၣ်က့ၤညီနီတဂၤလၢၤဘၣ်တဲဝဲ. မ့မ့ၢ်ဒ်သိးလၢ တဲဖိၣ်ဃဲဖးလံာ်ကိးန့ၣ်နီၤ တၢ်တဲအီၤ မ့ၢ်ဘၣ်ဃးလၢနပျဲၢ်ဖိနဘီၣ်ဖိသ့ၣ်တဖၣ်ဒီးနီၤ ပှၤအိၣ်တ့ၢ်ဖဲပှၢ်တဘ့ၣ်အပူၤလီၤ တဲဝဲ သံဖျိးဖဲပှၢ်တဘ့ၣ်ပူၤလီၤ တဲဝဲ. နၤသ့ၣ်ဒုးနီၤ ယဆိကမိၣ်ဒုးနီၤ နကဘၣ်သံဖျိးဖဲနတဲပှၢ်တဘ့ၣ်ပူၤအံၤလီၤနီၤ. တမ့ၢ်လၢပမၤသံနၤဘၣ် နအိၣ်ဒၣ်လၢနကစၢ်ဟးဒီး နကသံဒၣ်နတၢ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဒီး အမါတၢ်သူတၢ်ပိာ်မုၣ်န့ၣ်နီၤ သူၣ်မုာ်သးမုာ်နီၤ ပတထံၣ်ညါန့ၣ် ဝဲလီၤမၢ်န့ၣ်နီၤ ပှၤမ့မ့ၢ်လၢနတဲကစီၤပၤနီၤ ပှၤဟးတလိၣ်လီၤဒီးက့ၤတဘၣ်လၢၤနီၤ ဟးတလိၣ်ဒီးက့ၤကၠီက့ၤလီၢ်လီၤနီၤ ပှၤကမ့ၢ်ဝဲဟးဝ့ၤဝီၤဖဲန့ၣ်ဒုး ထီၣ်ဘးခံနွံဧါသၢနွံဧါန့ၣ်နီၤ ပှၤတၢ်ဘှံးအသးန့ၣ် ကစီၤပၤန့ၣ်သံဝဲန့ၣ်နီၤ. ကစီၤပၤသံတဘျီညါန့ၣ်နီၤ မ့ၢ်ဘၣ်ဃးလၢအခူအဝ့ၢ်တဖျၢၣ်န့ၣ်ဒီး အိၣ်က့ၤထဲအပျဲၢ်ပိာ်မုၣ်လဲၤလဲၤနီၤ ပၢခူပၢဝ့ၢ်သ့ဝဲလဲၣ်နီၤ တထံၣ်ညါန့ၣ်ဒီး ပျဲၢ်ပိာ်မုၣ်သ့ၣ်တဖၣ်န့ၣ်ဒီး ပှၤနီၤ ထီၣ်ပှၢ်ဒီးပှၤဒူဖိပှၤတဝီဖိဒီးက့ၤအိၣ်ဒၣ်က့ၤလၢနတဲဒူပူၤတဝီပူၤန့ၣ်နီၤ. မ့မ့ၢ်လၢနတဲကစီၤပၤအခူဝ့ၢ်တဖျၢၣ်နီၤ အိၣ်က့ၤဝဲဒၣ်ယါန့ၣ်နီၤ ပှၤတအိၣ်လၢအခူပူၤဝ့ၢ်ပူၤနတဲနီတဂၤလၢၤဘၣ်နီၤ. အိၣ်က့ၤဝဲနတဲဃာ်အုနီၤ အနံၣ်ယံာ်အလါအီၤန့ၣ်နီၤ အခူဝ့ၢ်တဖျၢၣ်န့ၣ် နတဲထီၣ်ဃာ်လၢနီၤ ပှၤနီၤ. မ့မ့ၢ်လၢနတဲကစီၤပၤဒီးပျဲၢ်ဖိဘီၣ်ဖိန့ၣ်လၢပိာ်ခွါတကရၢန့ၣ်နီၤ ပသံတ့ၢ်ဝဲဒၣ်ဖဲနတဲပှၢ်တဘ့ၣ်န့ၣ်အပူၤန့ၣ်နီၤ. မ့မ့ၢ်ဒ်သိးလၢနတဲ ဖိၣ်ဃဲဖးလံာ်ကိးဒီးအမါတၢ်သူတၢ်ပိာ်မုၣ်န့ၣ် တထံၣ်ညါန့ၣ်နီၤ ဝဲသူၣ်မုာ်ဝဲသးမုာ်နီၤ တုၤလၢဝဲမၤကၣ်ဘၣ်က့ၤက့ၤဝဲနတဲကစီၤပၤဒီး အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်လၢအပူၤကွံာ်တၢ်မၤန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်ဝဲက့ၤအိၣ်က့ၤဝဲဒၣ်လၢနတဲ အဒၢးလ့ကိပူၤလၢ ပှၤနတဲကပြုၢ်ကပြီၤဖျၢၣ်န့ၣ်နီၤ က့ၤအိၣ်မုာ်က့ၤအိၣ်ခုၣ်က့ၤဒၣ်လၢနတဲလၢပျုၤကီၢ်တပၤဒီးနီၤ ပှၤနီၤ ပှၤကူပှၤကညီလၢမၤနၢၤဒီးတအိၣ်လၢၤဘၣ်ဒီးနတဲ ဖိၣ်ဃဲဖးလံာ်ကိးနီၤ ဒီးနတဲကစီၤပၤလၢအသးအၢဒီးအဲၣ်ဘၣ်မါလၢတၢ်သူတၢ်ပိာ်မုၣ်ဒီး အဂ့ၢ်အကျိၤဒီးနီၤ ကတၢၢ်ဖဲလီၤနီၤ. တမူတကိး မုၢ်ဂၢ်ဖါတံၢ်နီၤ ဖံဖံဖုဖုနီၤ လၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ ပှၤနီၤ တၢ်တဲတဖျၢၣ်ဒုး ဖုညီတစဲးဖိနီၤ ခီဒုးတဘၣ်တၢ်နီတမံၤဘၣ်နီၤ တၢ်လၢတၢ်တဲဒုးနီၤ ကအိၣ်ဒီးအဖုၣ်တနီၤ ဒီးအထီတနီၤ ဒီးတဘျီတခီၣ်ဒီးနီၤ ပကဟဲတဲပၠးအုးသုလၢအထီနီၤ. မ့မ့ၢ်တၢ်တဖျၢၣ်ဒုးနီၤ ကတၢၢ်လံ သးခုစံးဘျုးဘၣ်က့ၤမုၢ်ဂၢ်ဖါတံၢ်နီၤ ဖံဖံဖုဖု ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ ဘၣ်သးခုဘၣ်စံးဘျုးသုလၢသူၣ်လၢသးဖးဒိၣ်နီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.